ကဲ ကဲ ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်ဂၢ်ဖါတံၢ် ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ, တၢ်တဟါညါအံၤဒုး ပဟဲတိၢ်နီၣ်လီၤကဒီးသးဒီး FS Karen History ဒီးလံနၤနီၤ. အဃိန့ၣ် တၢ်တဟါညါအံၤဒီး ယကဟဲတဲပၠးကဒီးနသုလၢ ဘၣ်ဃးကဒီးတၢ်တဲအသီတဖျၢၣ်နၤနီၤ. တၢ်တဲအသီတဖျၢၣ်န့ၣ် ယူၢ်ဒီးခိၣ်တီလၢ မိၤဆိဒီဖိဒိၣ်ဖါတံၢ်ခံဂၤနၤနီၤ. အဝဲသ့ၣ်သ့ၣ်ခံဂၤန့ၣ် ဘၣ်ဃးလၢကလဲၤခးအီၣ်တၢ်လၢပှၢ်ပူၤ လဲၤအိၣ်ခိးတၢ်လၢမီပူၤန့ၣ် အဃိန့ၣ် ကဘၣ်လဲၤသဂၢၢ်ဘၣ်လၢမနုၤလဲၣ်. ဘၣ်ဆၣ်သနာ်က့န့ၣ် တၢ်တဲဖိတဖျၢၣ်န့ၣ် ဟဲဝဲဒၣ်လၢပုၢ်ဒ့တဂၤအိၣ် တၢ်မၤတအဲၣ်ဒိးလၢကိးဖျါဝဲဒၣ်အမံၤအသၣ်ဘၣ်. တဲဝဲဒၣ်လၢတၢ်တဲဖိတဖျၢၣ်ဒီး တၢ်တဲနီၢ်ကီၢ်လီၤ. တၢ်မၤနီၢ်ကီၢ်ဂ့ၤ တနီၢ်ကီၢ်ဂ့ၤန့ၣ် ဒ်သိးလၢညါပူၤကွံာ်လီၤ. ပှၤလၢကနၣ်တၢ်ဖိသ့ၣ်တဖၣ်ဒုး သုပဲာ်ထံနီၤဖး တမံၤတမံၤဒီးကနၣ်မုာ်ဒီးကဲလံနၤနီၤ. သုတဘၣ်လိၣ်ဟံးန့ၢ်ရ့တဂ့ၤ, မ့ၢ်ဟံးန့ၢ်ရ့ဒ်ကကုာ်ဒီး သုကနၣ်တမုာ်ဘၣ်နၤနီၤ. အဃိန့ၣ် တမံၤဂ့ၤတမံၤဂ့ၤန့ၣ် ပတမၤယံာ်မၤနီၢ်ပသးလၢၤဘၣ် ဒီးပကလဲၤလၢတၢ်တဲန့ၣ်လီၤနၤနီၤ. ပှၤတဲဝဲဒၣ်လၢညါတဘျီနီၤ သဝီဖိအိၣ်ဝဲဒၣ်တဖျၢၣ်နၤ. သဝီဖိတဖျၢၣ်န့ၣ် တၢ်တဲတကိးဖျါဝဲဒၣ်ဒီးအမံၤဒီးအသၣ်ဘၣ်. တၢ်မၤတၢ်တဲအိၣ်လၢကညီကီၢ်တပၤလီၤ. မ့ၢ်တၢ်မၤဒုးတဲပာ်နသုဝံၤလံ, နီၢ်ကီၢ်ဂ့ၤတနီၢ်ကီၢ်ဂ့ၤ သုကနၣ်မုာ်ဒီး တၢ်ပှၤဆၢယဲဒီး ပတဲဒၣ်ကဲကဲအံၤလီၤ, ပဘၣ်တဲယဲလီၤနၤနီၤ. အဃိန့ၣ် တၢ်တဲသဝီဖိတဖျၢၣ်န့ၣ် တၢ်တဲဖဲန့ၣ် ဆၢကတီၢ်ခါဒီး ဟံၣ်ခိၣ်န့ၣ် ကအိၣ်တၢ် 40 50 ညါက့ၤ, ဟံၣ်ခိၣ်န့ၣ် တၢ်တဲဖးအါညါက့ၤ, နံၣ်ဖဲလဲၣ်ကထိဖဲလဲၣ်ကထိလၢဒုး တဲတဘၣ်ယဲဘၣ်, တၢ်တတဲဘၣ်ဘျီဒုး တဲပၠးက့ၤတသ့လီၤယဲဘၣ်. အဃိန့ၣ် တၢ်တဲမ့ၢ်ဘၣ်ဃးလၢပှၤဒူဖိသဝီဖိန့ၣ် တၢ်တဲလုၢ်အီၣ်သးသမူလၢအိၣ်ဒၣ်တၢ်ထူဆံးထူပှဲၤ တနီၤနီၤလၢဟးဃုအီၣ်ဃးတၢ်လၢခ့ပူၤလၢပှၢ်ပူၤသ့ၣ်အိၣ်လီၤ. တဲပိၢ်စၢ်န့ၣ်ဘၣ်ဒီးကဘၣ်လၢပဖုခ့ၣ်ဖံခ့ၣ်လၢနၤဘၣ်ဒီးလၢနကပာ်တဲတဘၣ်ဘၣ်. ဘၣ်ဆၣ်သနာ်က့န့ၣ် ပှၤတဲဝဲဒၣ်မိၢ်ဖးဒိၣ်အိၣ်ဝဲဒၣ်တပူၤနၤ, မိၢ်ဖးဒိၣ်တဖျၢၣ်န့ၣ် တၢ်တဲဝဲဒၣ်ဒ်သိးဒီးပှၤဒူဖိသဝီဖိတနီၤနီၤဒုး တလဲၤတုၤဘၣ်ကကြီဘၣ် မ့ၢ်တလဲၤဘၣ်နီၢ်ကၢၢ်လိာ်ဘၣ်ဟီ တနီၤနီၤန့ၣ် နၢ်ဟူဒံးဝဲလၢပှၤသူၣ်က့သးပှၢ်လၢညါန့ၣ် တဲဝဲဒၣ် ဘၣ်ဃးလၢမိၢ်ပူၤဖဲန့ၣ်တပူၤန့ၣ် တၢ်လီၢ်ဆူၣ်ဒီးက့ၤ, ဆၣ်ဖိကီၢ်ဖိဒုးအါဒုးအါ, တၢ်လီၢ်န့ၣ်ဆူၣ်ဒံးဝဲဒၣ်. တၢ်လီၢ်ဆူၣ်န့ၣ် တၢ်တဲတဘျီတခီၣ်န့ၣ်ဒီး မ့ၢ်ပှၤကထံၣ်လၢတၢ်ဝံတၢ်ကလၤ မ့ၢ်တၢ်ဝံတၢ်နါ မ့ၢ်ဟဲလီၤတၢ် ဒုးအိၣ်ကလုာ်ကလုာ်လီၤမး. ဒီးတနီၤနီၤဆိကမိၣ်မ့ၢ်ပှၤတဲပျံၤဒီးတၢ်ဟါ, ဒီးတနီၤနီၤနာ်အီၣ်ဝဲအိၣ်ဒီးက့ၤ, တနီၤနီၤလၢတနာ်အီၣ်ဘၣ်ဒီးအိၣ်ဒီးက့ၤ. အဃိတၢ်တဲဖဲသဝီတဖျၢၣ်န့ၣ်ပူၤန့ၣ် ဘၣ်ဃးလၢတၢ်ပိာ်ခွါဝဲဒၣ်တဂၤနၤ, တကိးဖျါဝဲမံၤသၣ်ဘၣ်, တၢ်ပိာ်ခွါတဂၤန့ၣ် အသးနံၣ်န့ၣ် ကအိၣ်ဒၣ်တၢ်တဲဝဲဒၣ်နံၣ် 20 ဘျဲၣ်ဘျဲၣ်ညါက့ၤ, 22 ဧါ 23 ဧါ. တၢ်ပိာ်ခွါန့ၣ် တၢ်တဲအိၣ်ဒီးဖဲဒူပူၤသဝီပူၤဒုး ပှၢ်ခုဖံးခုမၤဂ့ၤမး အီၤန့ၣ် ဘၣ်ဆၣ်သနာ်က့န့ၣ် ဖံးတၢ်မၤတၢ်ပၢၢ်တုၤလၢတၢ်ကျဲၤချံလီၤဘျီဒ်န့ၣ် တၢ်တဲပှၤပကတဲမးတၢ်ဖံးတၢ်မၤဒ်ဝံၤလံ. ဘၣ်တနံၤန့ၣ် တၢ်တဲတၢ်ပိာ်ခွါတဂၤန့ၣ် အဝဲဆ့ၣ်နီၤဆိကမိၣ်တၢ်လၢအဟံၣ်မဲာ်ညါန့ၣ် ဃဲ ဃဲဃဲ အိၣ်ဒီးတၢ်ဖံးတၢ်မၤဒ်ဝံၤလံစ့လံ, အိၣ်လၢဟံၣ်လၢဃီယါဒ်ပှၢ်တၢ်ကၢၣ်တၢ်ကျိသးရၤမးနၤဧၢ, ဘျီကဘၣ်လဲၤဃုအီၣ်ဃးအီၣ်တၢ်လဲၤခးအီၣ်တၢ်မုၢ်လၢ်နီတပဲာ်ဖိဒီးနၤ. တဘျီဝဲဆိကမိၣ်တၢ်ဃဲဃဲခဲန့ၣ် ဘၣ်လၢမုၢ်ထူမုၢ်ဃ့ၢ်လံ. အီၤ တဘျီဝဲနီၣ်ဘၣ်လၢအဖါတံၢ်နၤဧၢ, ပှၢ်အဖါတံၢ်န့ၣ် မ့ၢ်ဘၣ်ဃးလၢမိၤဆိဒုးဃုဃးဝဲဒၣ်မုၢ်နီၢ်ယံလီၤ, ဒီဖိဒိၣ်ဖါတံၢ်ခံဂၤန့ၣ်, အဖါတံၢ်ကစၢ်တံၢ်တံၢ်နီၢ်နီၢ်လီၤ, အမိၢ်အကၠီမး တဲအဖိစၢ်န့ၣ်, အဖါတံၢ်န့ၣ် တၢ်တဲအတၢ်သးနံၣ်တကအိၣ်ဒၣ်နံၣ် 40 ဘျဲၣ်ဘျဲၣ်ညါက့ၤ. တဘျီန့ၣ် တၢ်ပိာ်ခွါန့ၣ် ထွဲထီၣ်ခီၣ်ဒီးလဲၤဝဲလၢအဖါတံၢ်ဟံၣ်န့ၣ်, အဖါတံၢ်န့ၣ် ဟံၣ်အီၤလၢသဝီခံလီၤတစဲးဖိ တဘျီလဲၤ လဲၤလဲၤဘူးကတုၤန့ၣ် ကွၢ်ကၠိဝဲလၢအယံၤန့ၣ် အဖါတံၢ်န့ၣ် ဆ့ၣ်နီၤကျ့ဃဲၤဃဲၤ ဃဲၤဃဲၤ တၢ်သီၣ်ညါ ခရ့ ခရ့ ခရ့, ဖးပျဲၢ်ဟဲဘူးထီၣ်ဘူးထီၣ်ကိး အၢ ဖါတံၢ်, အၢ ဖါတံၢ်, အၢ, ဘျီမၤနၤလီၤတဝဲ, ဖါတံၢ်န့ၣ်ကသ့ၣ်ဟးသၣ်ယဲဒီး အါ, နကၠီၣ်မဲာ်ကၠီၣ်နါယၤ, နကွၢ်တၢ်လၢက့ၤပှၤမၤနၤလီၤဒီးပှၤကျ့ဃဲၤတၢ်တဲအီၤဘၣ်လီၤ, ဘၣ်မံၤမံၤဧါ ပှၢ်တမ့ၢ်ဘၣ် တၢ်တဲအီၤဖါတံၢ် လီၤတိၢ်လီၤဆီဒိၣ်ဘၣ် ဒီးတၢ်ဖံးတၢ်မၤတတီၤညါအံၤ နတၢ်ဘၣ်ဂီၢ်ယၤယၤ နတၢ်ဖံးတၢ်မၤဝံၤလံမ့ၢ်ဧါ တၢ်တဲအီၤ မ့ၢ်သးတၢ်ဒုးဝံၤလံ, တၢ်ဖံးတၢ်မၤဒုးဝံၤလံစ့လံမ့ၢ် တၢ်တဲအီၤဒ်ဒဲး ဘၣ်လီၤဘၣ်မံၤမံၤဧါ တံၤကျ့ထီၣ်ဃဲၤကျ့လီၤဝဲဆိကမိၣ်သးခဲမုၢ်ဆ့ၣ် ကလဲၤကျီအါထီၣ်နီၣ်ဝၣ်တဘိခံဘိကစဲးအါထီၣ်ဖုဒါမနုၤဒါမး တၢ်တဲအီၤ နဟဲလၢအိၣ်ဘၣ်မံၤမံၤဟါ လီၤတိၢ်လီၤဆီတအိၣ်ဘၣ် တၢ်တဲအီၤဖါတံၢ် ပှၢ်အိၣ်တၢ်တတီၤညါအံၤ တၢ်ဖံးတၢ်မၤဒုးဝံၤလံစ့လံ ပှၢ်တၢ်ကၢၣ်တၢ်ကျိသးရၤမးနၤ အံၤ ပလဲၤဃုအီၣ်ဃးတၢ်လၢပှၢ်ပူၤနီတနွံဖိ တၢ်တဲအီၤ လဲၤဟးကသုၣ်ကသီလိၤ ဒီးတၢ်တဲအီၤဖိဒိၣ် လဲၤဃုအီၣ်ဃးတၢ်န့ၣ်မ့ၢ်တၢ်ဒၣ် ပအိၣ်တၢ်ဖဲဒူပူၤသဝီပူၤဒီး ပှၤဒူဖိသဝီဖိဒီး အိၣ်ဒီဒူၣ်ဒီထၢယလဲၤဃုအီၣ်ဃးတၢ်, တၢ်လီၢ်တၢ်ကျဲပှၢ်ဖဲတခွ့တခွါ တၢ်လူၢ်ဖဲလွံၢ်လူၢ်ယဲၢ်လူၢ်အချၢသ့ၣ်ရဲၣ်အံၤ နဃုအီၣ်ဃးတၢ်တဘၣ်ခီခီလၢၤဘၣ်, တၢ်ဘၣ်မနုၤပှၤဒူဖိသဝီဖိဃုအီၣ်တၢ်, နၤလဲၤဃုယၤလဲၤဃုလီၤ နဃုအီၣ်တၢ်တဘၣ်ခီခီလၢၤဘၣ် တၢ်တဲအီၤဖိဒိၣ် မ့ၢ်ဒ်မ့ၢ် တၢ်တဲအီၤဖါတံၢ် ဘၣ်ဆၣ်သနာ်က့ဒီး န့ၣ်ဒၣ်မ့ၢ် နကဲတၢ်လၢမိၤဆိညါယဲ တၢ်တဲအီၤဖါတံၢ်, ဒီးလဲၤက့ၤဝဲဘၣ်လၢပှၢ်ယိၤပူၤလၢပှၤလဲၤတတုၤက့ၤတတုၤ ပှၤတလဲၤညီနုၢ် ပှၤတလဲၤကကြီဝဲသ့ၣ်တဖၣ်န့ၣ်မး, မ့မ့ၢ်တမ့ၢ်အနၤတဂၤအံၤဘၣ်ဒီး နညါပှၢ်ဒီးလၢမ့ၢ်နလဲၤ နလီၤသငဲးပၠးမ့ၢ်နခိၣ်နူာ်တပံဒိၣ်ဒိၣ်လီၤဘၣ်ဒီး နဟးတဘူၣ်နဟးတတီၤလီၤဘၣ်ကဲန့ၣ်ဧါဒီး တဲပၠးဝဲနံၤမုၢ်လံၤမုၢ်လံၤနီၤ, အဖါတံၢ်ပှၤတဲယဲန့ၣ် ကနၣ်တမုာ်ယဲနီၤ, တၢ်တဲအီၤထံကျီဆၢဖိ, တၢ်တဲကွၢ်တဲကွၢ်တဲနီၤ လီၤသငဲးပၠးယဲလဲၣ်, သးနံၣ် 40 ဘျဲၣ်ဒီး ဂ့ၢ်ဂ့ၢ် လၢဂ့ၢ်ဆူၣ်ဘၣ်ဆူၣ်မုၢ်နီၤန့ၣ် လဲၤတဲသငဲးပၠး, ပုၢ်ပၢ်ကံဒဲးလီၤခီလံမိၢ်ဖး ဆိကမိၣ်ဆံးဒီးနီၤ ညါပှၢ်နာ်က့သ့ၣ်ဒီး မ့ၢ်ဘၣ်ဃးလၢခးကျိခးဝၣ်ဒီး တမ့ၢ်လၢနခးပြၢယၤကနၢၤဘၣ်, န့ၣ်ဒီးနညါဘီၣ်န့ၣ် နတၢ်အူတၢ်ပီန့ၣ် တအိၣ်ဘၣ်ဒ်သိးဝဲပတၢ်အူတၢ်ပီအိၣ်ဝဲဒၣ်ပဖျဲးဒိၣ်နၤဒံးတဝဲ, ဖါတံၢ်န့ၣ်အူဂ့ၤဒီးတကဲးကဲးယဲနၤ, ဒီးမ့မ့ၢ်ဒ်န့ၣ်ဒီးဂ့ၤဝဲဒၣ်တဲဖါတံၢ် မ့ၢ်န့ၣ်တမံၤမံၤမျိုးမျိုးခဲမုၢ်ဆ့ၣ်ပလဲၤအီၣ်ပှၢ်တပဲာ်နီၤတၢ်တဲ အလၤနၤလဲၤအီၣ်ပှၢ်န့ၣ်မ့ၢ်, မ့ၢ်လဲၤအီၣ်ပှၢ်ဒီးနဟဲကွဲဖါတံၢ်ကဲဒီး ဖါတံၢ်ခီၣ်လဲဒီးနသ့ၣ်ညါလီၤမ့ၢ်ဧါ, အဖါဒိၣ်ဆိကမိၣ်တၢ်ဃဲးဃဲး အီ သ့ၣ်ညါလံတၢ်တဲအီၤ, နကမၤဒီးထံသးဖှံန့ၣ် ပှဲၤကိးလဲၣ်, တလိၣ်အါဘၣ်ဒီး မၤနီၣ်တကိးဖိခံကိးဘၣ်လီၤတဝဲဒၣ် ထံသးဖှံမ့ၢ်ပၣ်ဒီးဟးမၤသးခီၣ်ဖှံစုဖှံစဲးဝဲယၤတၢ်တဲအီၤ တဲကတၢၢ်န့ၣ် ဖဲကဘၣ်န့ၣ် အတၢ်အိၣ်တသ့တကိးယဲ, ဖါပျဲၢ်ဖီၣ်ထီၣ်ဘူးလီၤရီၤရီၤရီၤ ကဲတၢ်တဲအီၤပဒိၣ်, ပဘိနီၢ်နီၢ်တဂၤတခွဲးခံခွဲးတဝဲဒၣ်, မ့ၢ်ဝဲဒၣ် ခဲမုၢ်ဆ့ၣ်မးနကလဲၤဒီး တမ့ၢ်နကလဲၤညီခါခါယဲဒီး နကရီကဒါမးမနုၤလဲၣ်, အီၣ်မ့ၢ်ဝံၤဘိမ့ၢ်ဝံၤမး က့ၤတဲက့ၤတဲကတီၤထီၣ်ဘၣ်သးယါတၢ်တဲအီၤ တဘျီန့ၣ် ဒီဖိဒိၣ်ဖါတံၢ်ခံဂၤန့ၣ် ဆ့ၣ်နီၤဘိဘိဘိတုၤလၢဘိဝဲလဲၤလီၤဖ့ရ့ဖ့ရ့န့ၣ် တၢ်တဲဝဲဒၣ်က့ၤဝဲလၢဟံၣ်အဃီန့ၣ် ဖိဒိၣ်န့ၣ်, မ့မ့ၢ်လၢဖါတံၢ်န့ၣ် ကတဲာ်ကတီၤထီၣ်ဘၣ်သးလံ, ကတဲာ်ကတီၤတၢ်ဖိတၢ်လံၤကျိချံ ပှၤသၣ်ထၢၣ်ဖိမိၤဖိဝံၤလီၤဒီး, ဝဲန့ၣ် ပမ့ၢ်တဲလၢဖုၣ်န့ၣ် မၤကဒံမၤကဒါမုၢ်ဝါထီၣ်ကဒီးတဂီၤနၤ, မုၢ်ဝါထီၣ်ကဒီးတဂီၤဖဲန့ၣ် မုၢ်ဝါထီၣ်ပံလ့ ပံလ့ပံလ့ဘူးထီၣ်လၢတၢ်ကဝီၤယဲန့ၣ် တၢ်တဲဝဲဒၣ်ပကၠီထံသ့ၣ်မနုၤလီၤ ကၠီကၠီဒ်သိးလၢကစၢၢ်ခိၣ်ကလိကျါယဲန့ၣ် ပကတဲမးတၢ်ကသွံသ့ၣ်အိၣ်လီၤမး, ဒီးဖဲဒူပူၤသဝီပူၤဒုး ဆီအိၣ်အိၣ်မနုၤအိၣ်ဒုးကတၢၢ်ပာ်နၤ တဘျီဒီး အဖိဒိၣ်န့ၣ်ဟဲလၢဖါတံၢ်န့ၣ် ဝဲဖါတံၢ်, ဝဲ လီၤနၤအံၤ နမၤမုၢ်ဝါထီၣ်လံဒီး တဖျိးနီတဘျီဖဲလဲၣ်နၤ, ဒီးဖျိးဝဲသ့တဝဲ ကတဲာ်ကတီၤသးဝဲလၢတၢ်တဲအီၤ, ကဲမ့ၢ်န့ၣ်ဖျိးခီဖျိးခီတဝဲ, တဘျီန့ၣ် ဒီဖိဒိၣ်ဖါတံၢ်ခံဂၤန့ၣ် ကွဲးထီၣ်သးန့ၣ် ထွဲထီၣ်ဖဲသဝီဃၢၤန့ၣ်, ထွဲထီၣ်ဖဲသဝီဃၢၤဒီးလဲၤ, လဲၤလဲၤလၢကျဲန့ၣ် တၢ်တဲဟဲက့ၤဘၣ်သဂၢၢ်ဒီး ပှၤဒူဖိသဝီဖိလဲၤဟဲက့ၤဘၣ်သဂၢၢ်တဂၤ, လဲၤလဲၤလဲၤဟဲက့ၤဘၣ်သဂၢၢ်တဂၤ, ပှၤဒူဖိသဝီဖိလၢအဂုၤအဂၤသ့ၣ်တဖၣ်န့ၣ် တၢ်တဲဝဲဒၣ် လဲၤဃုအီၣ်ဃာ်တၢ် လဲၤခးအီၣ်တၢ်ဖိတၢ်လံၤလီၤ တဲလၢမိၤဆိသ့ၣ်တဲသ့လီၤမး, ဘၣ်တဂၤဂၤန့ၣ် တၢ်ဟဲက့ၤန့ၣ် စဲးလီၤမဲာ်စဲးလီၤနါ, ဘၣ်မနုၤဃိလဲၣ် တနီၤနီၤလၢနဃုအီၣ်ဃာ်နတၢ်ဘူၣ်မ့ၢ်တဂ့ၤဘၣ် နထံၣ်ဆၣ်ဖိကီၢ်ဖိယဲဘၣ်, တနီၤနီၤန့ၣ် ဟဲက့ၤကၠီၤဖဲအကုပူၤန့ၣ် အတၢ်အိၣ်ဒၣ်ဖဲန့ၣ် ကုၢ်ဖိဘီၣ်ဖိ ထိၣ်အိၣ်ဝဲဒၣ် ဘၣ်ဃးလၢတၢ်ဒိးတၢ်လၣ်ယဲန့ၣ်လီၤ. တၢ်မၤဝဲလၢလၢဘၣ်ကဒီးတဂၤန့ၣ် တၢ်တဲဝဲဒၣ် ပှၤအတၢ်ဘူၣ်ဂ့ၤနၤ, ပှၤဖဲအကုပူၤန့ၣ် တၢ်ညၣ်ကၣ်ဃ့မနၤကၣ်ဃ့ဒ်ဘၣ်တဝံၤညါယဲနၤ. ဝဲ အဖိဒိၣ်ကွၢ်အီၤကဲတၢ်တဲအီၤဖါတံၢ် နပှၤတဂၤအံၤဘၣ်ဒီးတၢ်ဘူၣ်ဂ့ၤနၤ, တၢ်ဖံးတၢ်ညၣ်ပှဲၤကုပူၤဒီး ပှၤတၢ်ဘူၣ်မ့ၢ်ဂ့ၤဒီးသးဒ်ကဲနၤ. တၢ်တဲအီၤဖိဒိၣ် တၢ်ဘူၣ်မ့ၢ်ဂ့ၤဒ်ကဲဝဲဒီး တၢ်ဘူၣ်မ့ၢ်တဂ့ၤဒ်လဲၤကလီက့ၤကလီလီၤ တၢ်တဲအီၤ. တဘျီန့ၣ် ဆဲးလဲၤကဒီးဆူညါနၤဧၢ, ဆဲးလဲၤ ဆဲးလဲၤဟဲကဒီးလၢတၢ်မ့ၢ်န့ၣ် ဘၣ်လၢအဝဲဒိၣ်ဖုတဂၤနၤဧၢ, ဒိၣ်ဖုန့ၣ်ဘၣ်ဃးလၢအိၣ်ဒၣ်ဖဲဒူပူၤသဝီပူၤဒီး မိၤဆိလၢဃုဃာ်တၢ်ဒီး ပှၤဖးဖျဲးညါတဂၤယဲနၤဧၢ. ပှၤထံၣ်အီၤလၢအတၢ်ဟဲက့ၤလၢတၢ်မ့ၢ်န့ၣ် ဘၣ်လီၤတၢ်တဲအီၤဒိၣ်ဖု, မၤယလီၤ ဘၣ်ဂီၤနၤ ပှၤဘၣ်ဂီၢ်န့ၣ် တဲတဂ့ၤတၢ်တဲအီၤဒိၣ်ဖု, လဲၤမံခိးခါတၢ်ခံနၤန့ၣ် န့ၢ်တၢ်နီတမံၤဘၣ်နၤ, အပှၤပှၤပှၤ, တၢ်တီၤညါမ့ၢ်တၢ်မၤသးကလဲၣ်တဘၣ်ဘၣ်, တၢ်အၢ ပှၤဃုအီၣ်ဆၣ်ဖိကီၢ်ဖိ ပှၤဟးဃုအီၣ်ဃာ်တၢ်အါအံၤလီၤ နဟးဃုအီၣ်ယၤဃုအီၣ်ဒီး, ဆၣ်ဖိကီၢ်ဖိသ့ၣ်မတၤဒ်ကလီၤစးထီၣ်ကွ့ၢ်ကွ့ၢ်ယဲၢ်အီၤဒီးနၤ, ဒီးမ့ၢ်နဟဲက့ၤဝံၤမနုၤလီၤန့ၣ်, လီၤတိၢ်လီၤဆီအိၣ်ဒီးကုၢ်ဖိ တၢ်ဒိးတၢ်လၣ် ဟဲက့ၤဘီးလိာ်ဘီးဃီးဘီၣ်ဖိနီၣ် ဘီၣ်ဖိမံၤအိၣ်ကဲန့ၣ်လဲၣ် တၢ်တဲအီၤဒိၣ်ဖု တဲကတၢၢ်န့ၣ် ဖါတံၢ်န့ၣ်အတၢ်က့ၤ က့ၤတလၢလီၤန့ၣ်, အဖါတံၢ်န့ၣ်ကွၢ်ဝဲအဖိဒိၣ်န့ၣ် ကဲတၢ်တဲအီၤဖိဒိၣ်ထံၣ်န့ၣ်, နဖါတံၢ်န့ၣ်ကဲဒၣ်မိၤဆိပှၤဖးန့ၢ်တဂၤညါက့ၤ, ဃုအီၣ်ဃာ်တၢ်ဘၣ်လဲၤကလီဟဲက့ၤကလီလီၤ လဲၤမံတ့ၢ်ဘၣ်လၢပှၢ်ပူၤန့ၣ်ခံနၤညါ, တၢ်မၤတကဲထီၣ်တၢ်နီတမံၤဘၣ်ထံၣ်န့ၣ်, ဒီးဖိဒိၣ်ကွၢ်ထီၣ်မဲာ်သၣ်ဒီးတၢ်တဲအီၤဖါတံၢ် ဒ်သိးနတဲမုၢ်န့ၣ်, တၢ်တၢ်လီၢ်တၢ်ကျဲပှၢ်ဖဲတခွ့တခွါဒီး ပှၤဟးဃုအီၣ်ညီနုၢ် နဟးဃုယၤဟးဃု မိၤဆိသ့ၣ်မတၤဒီး တမ့ၢ်နၤလၢယၤခံဂၤယဲၢ်, ဖဲဒူပူၤသဝီပူၤန့ၣ် မိၤဆိလဲၤလဲၤယဲၢ်ဒီး နဟးဃုအီၣ်ယၤဟးဃုအီၣ်ဘျီဒီး နဟးဃုအီၣ်တၢ်ကဘၣ်လီၤယဲၢ် တၢ်တဲအီၤဖါတံၢ်, အဃိန့ၣ်ဒီး ယဟဲကွဲးနၤတဘျီညါန့ၣ် တမ့ၢ်လၢယဟဲမၢနဟဲစံၣ်အီၤဖဲတၢ်လီၢ်ဖဲတခွ့တခွါဘၣ်, လဲၤဒ်သိးလၢပှၢ်ယိၤပူၤလၢပှၤဒူဖိသဝီဖိတလဲၤကြီကြီန့ၣ်ဒီး ယဆိကမိၣ်န့ၣ်ဆၣ်ဖိကီၢ်ဖိန့ၣ်, အဝဲသ့ၣ်သ့ၣ်န့ၣ် ကက့ၤစံၣ်လီၤယီၤထီၣ်လၢပှၢ်ယိၤပူၤလံန့ၣ်တကုာ်လီၤ တၢ်တဲအီၤဖါတံၢ်, ပှၤဝဲတဲကတၢၢ်န့ၣ် အဖါတံၢ်ပတုာ်ညါဖျိနၤ, တၢ်တဲအီၤဖိဒိၣ်, မ့ၢ်ဘၣ်လၢနၤဒ်ဒီး နကလဲၤညါသပှၢ်ကတၢၢ်လၢ် ဒီးပလဲၤဝဲသပှၢ်ကတၢၢ် တၢ်တဲအီၤဖါတံၢ်, မ့ၢ်လဲၤလၢန့ၣ်ဒီး သ့ၣ်ညါလီၤတံၢ်ဒီးအီၣ်ဘၣ်လံ, တၢ်မ့ၢ်ကၢ်ဒီးဖဲဖဲတၢ်လီၢ်တၢ်ကျဲဖဲဒီး, ပှၤတဘၣ်ဂီၢ်ဖီဒွဲလၢၤဘၣ် တၢ်တဲအီၤ, အဖါတံၢ်န့ၣ်ဆိကမိၣ်တၢ်ဃဲဃဲဃဲ ပှၤတၢ်တဲအီၤဖိဒိၣ်, ဒ်သိးလၢညါန့ၣ် ဘၣ်ဃးလၢမီဖးဒိၣ်ဖဲန့ၣ်တတီၤဒီး တနီၤနီၤလၢပှၤတဲလၢလီၤပျံၤလီၤဖုးအိၣ်ယ့ၤ, တနီၤနီၤလၢပှၤတဲပျံၤတၢ်ဒီးအိၣ်ယ့ၤ, ပှၤတဲအါဂၤဒီးအါမံၤ, ဒီးလၢနၤမးဆိကမိၣ်ယလီၤ တၢ်တဲအီၤဖါတံၢ် မ့မ့ၢ်လၢသးဒီးဆိကမိၣ်ဆိကမိၣ် ဆိကမိၣ်ဆိကမိၣ် ကလဲၣ်ဒီး တယာ်တဘၣ်ဘၣ်တၢ်တဲအီၤဖိဒိၣ် မ့ၢ်လဲၤထံၣ်ဘၣ်လၢမဲာ်သၣ်မးလီၤ. ဘၣ်ဆၣ်သနာ်က့န့ၣ် အပူၤကွံာ်ဒီးအနံၣ် 10 ဘျဲၣ်ဘျဲၣ်ယဲလံ. တၢ်မၤလၢညါန့ၣ် ပှၤတဲတၢ်အိၣ်ဒၣ်ဖံသးပှၢ်ဒီးဖုသးပှၢ်ခံဂၤယ့ၤ. ဖံသးပှၢ်ဒီးဖုသးပှၢ်ခံဂၤန့ၣ် တၢ်တွဲအိၣ်ဒၣ်ခံဂၤလီၤ. အဝဲသ့ၣ်န့ၣ် လဲၤသူၣ်ထီၣ်ဝဲအဒဲဘူးထီၣ်ဘူးလီၤလၢမီဖးဒိၣ်လ့န့ၣ်တကပၤယ့ၤ, ဖဲလဲၣ်တခွ့တခွါလၢဒ်တယာ်တဘၣ်ယံၤဘၣ်. တၢ်မၤခါခါန့ၣ် ဖးယံာ်က့ဒီး ပှၤတဲလၢညါတၢ်သးပှၢ်ဖးဒိၣ်လံ ခါခါဒ်ဘၣ်နီၢ်ကသံလံဧါသၢ, မ့ၢ်တသံဘၣ်ဒ်ဘၣ်နီၢ် ပျီလီၤလၢခါဃၢၤလံဧါဒီး, ဒီးညါန့ၣ်မ့ၢ်လဲၤလွဲၤလဲၤ တၢ်တဲအီၤဖိဒိၣ်ကဲပျီတခီ နဟဲကွဲးယၤဒီး နကဘၣ်မၤလၢတၢ်မဲာ်ညါတၢ်တဲအီၤ, ကျဲမ့ၢ်ခဲဒီးနကဘၣ်ကျီပျီ, တဝဲဒၣ်ကိၢ်တဂ့ၤ. ပှၤတဘျီန့ၣ် ဒီဖိဒိၣ်ဖါတံၢ်ဂၤန့ၣ် ဖျီဒီးဖဲဆူမဲာ်ညါန့ၣ် လွဲတလွဲ လွဲတလွဲ လွဲတလွဲန့ၣ် လွဲပှၤယံာ်ထီၣ်ယံာ်ထီၣ်လီၤန့ၣ် တၢ်တွဲဒၣ်တတိဒီးပှၤဒူဖိသဝီဖိလၢပှၤကျဲနာ်က့သ့ၣ် ခဲပျီခဲပျီလဲၤယံာ်ထီၣ်ယံာ်ထီၣ်လီၤဒီး ပှၤကညီတစံၣ်ထီၣ်စံၣ်လီၤညီနုၢ်လီၤဘၣ်ဘျီဒီး ဝဲတၢ်တွဲအိၣ်ခဲန့ၣ် သ့ၣ်ဂံၢ်ဝၣ်ကဲနီၣ်အိၣ်မံၤအိၣ် အဖိဒိၣ်န့ၣ်ထုးထီၣ်ဃဲန့ၣ် ပှၤကျီဒီးကျီ ပဲတပဲ ကျီဒီးကျီ ပဲတပဲန့ၣ် အဖါတံၢ်န့ၣ်တီသးလၢတၢ်လီၢ်ခံန့ၣ် ဃဲဃဲဃဲနၤ, အဖိဒိၣ်ပဒိးပဒဲနၤဖျီၣ်တၢ်တဲအီၤဖါတံၢ် ဖဲလဲၣ်နတၢ်ဟဲဒီး တတုၤဒီးအီၤနတၢ်အံၤ ဝဲဒီးတၢ်အံၤ ပဲတဂၤကျီတဂၤ ကပၢၤပြိကန့ၢ်ခးတကဲလံဒီး ဟဲ ဖိဒံဖိသၣ်ဒိၣ်ထီၣ်သီဒီး ဂံၢ်ဂ့ၤဘါဂ့ၤဒီး ပဒိးပဒ့ၣ်မၤမတၤလဲၣ်. နဟဲကွဲယၤမ့ၢ်ယၤဖုန့ၣ် နအၢၣ်လီၤယၤလၢနကဖဲးပျီတၢ် နကကျီပျီကျဲမ့ၢ်ဧါ, ပဒိးပဒ့ၣ်တဂ့ၤ လွဲန့ၣ်လွဲတၢ်တဲအီၤ. ဝဲ ဖိဒိၣ်မၤတဘၣ်နၤ တဘျီန့ၣ် ဖိဒိၣ်န့ၣ်လဲၤကျီပျီ လဲၤကျီပျီန့ၣ် ပှၤတၢ်လီၢ်ဘၣ်တကွဲးကွဲးဒုး အိၣ်ဒီးနီၣ်ဒီးအတီၢ်တတီၤတီၤ ဒီးအဘူးတတီၤတီၤ ဒီးအလီပျီတတီၤတီၤယံၤ ဝဲတၢ်တွဲခံဂၤန့ၣ်လွဲ လွဲလွဲမ့ၢ်တဲလၢဖုန့ၣ် ပတုၤလၢမုၢ်လီၤဘၣ်လံ ဖဲန့ၣ် 4 နၣ်ရံၣ်ဘျဲၣ် 5 နၣ်ရံၣ်လံ. ကဲ ဖိဒိၣ် မံၤမညီန့ၣ်ပှၤ တၢ်လီၢ်တၢ်ကျဲသ့ၣ်သ့ၣ်တီၢ်ဝၣ်တီၢ်လဲၣ်လဲၣ် တတုၤလီၤလၢပှၢ်ဖးဒိၣ်ပှၢ်ယိာ်ပူၤလံန့ၣ်ဘၣ်. တၢ်မၤတၢ်လီၢ်တၢ်ကျဲဖဲတကပၤနာ်က့သ့ၣ်ဂ့ၤဒီး ပှၤဒူဖိသဝီဖိသ့ၣ်တဟဲကျိၤကျီယဲၢ်ဘၣ်. တၢ်မၤဘၣ်သဲဘၣ်ယီၤရဲ ဘူၣ်မ့ၢ်ဂ့ၤကၣ်မ့ၢ်ဂ့ၤဒ်ဘၣ်ဒီး မ့ၢ်တၢ်တဟါညါမ့ၢ်ကန့ၢ်တဒုဒုဧါ, မ့ၢ်တန့ၢ်ဘၣ်ဒီးဘၣ်ဆဲးလဲၤဒီး ခဲဂီၤဒီးဘၣ်ဆဲးလဲၤဒီးဆူမဲာ်ညါလီၤတၢ်တဲအီၤ. ကဲကဲမ့ၢ်ပလူၤဃုကျီန့ၢ်ပာ်သ့ၣ်ပူၤအီၣ်ပူၤအီ ထီၣ်တ့ဒဲဖိကၠီလၢသ့ၣ်ခံလီၤ. တဘျီန့ၣ် ဒီဖိဒိၣ်ဖါတံၢ်ခါန့ၣ် လူၤဃုကျီဝဲသ့ၣ်ဖိဝၣ်ဖိလီၤန့ၣ် တွဲနၤဟဲက့ၤတ့ ယၤဟဲက့ၤတ့, ပှၢ်နၤတ့ယၤတ့မ့ၢ်တဲလၢဖုန့ၣ် တ့ညါဝံၤဒီးဝံၤဒီးမုၢ်ဘၣ်လီၤညါလၢကစၢၢ်ချၢယဲနၤဧၢ. တဘျီခံဂၤန့ၣ် ထီၣ်ဝဲလၢသ့ၣ်ခံန့ၣ် ထီၣ်တုၤဒီးသ့ၣ်ခံန့ၣ် အဝဲထုးထီၣ်န့ၣ် တဲဝဲတၢ်ဒီဖိဒိၣ်ဖါတံၢ်ခံဂၤန့ၣ် ဟးလၢခ့ပူၤလၢပှၢ်ပူၤန့ၣ် မၤညီအီၣ်ညီယဲလီၤ. လဲၤကၠီၤဝဲဒၣ်ဒီးတၢ်ညၣ်ကၣ်ဃ့ ဒီးဟးကၠီၤဝဲဒီးမ့ၤတိၢ်ပ့ၤလီၤနၤဧၢ. ခံဂၤန့ၣ် တၢ်တဲဝဲဒၣ်တဟးကၠီၤဘုဘ့ၣ်ခၣ်သးကကျီ မ့ၢ်ဘၣ်ဖီအီၣ်တဲအီၤဒီး ဘၣ်ဃုဒီးသ့ၣ်မုၢ်ဝၣ်ဘိတဘျီဘျီဒီး အံၤဒီးဆၣ်ဖိကီၢ်ဖိဒီးကနၢဘၣ်ပှၤကညီကၠိဒ်ဒ်ဒ်ဘၣ် အဝဲမၤလၢမ့ၤတိၢ်ပ့ၤလၢတၢ်ညၣ်ကၣ်ဃ့န့ၣ် နဟးလၢပှၢ်ပူၤနအီၣ်ဘဲထီၣ်ယဲနၤဧၢ တဲအဘိစၢ်န့ၣ်. အဃိန့ၣ်ဒီး မၤညီအီၣ်ညီလီၤမး. ပှၢ်တုၤလၢအီၣ်အီၣ်ဝဲဝံၤဘျီန့ၣ် ဖၠါဖိဒီးမုၢ်ဟါလီၤတုၤနၤ, မုၢ်ဟါလီၤတုၤဘျီန့ၣ် တၢ်တွဲခံဂၤန့ၣ် ဆ့ၣ်နီၤခိးတၢ်ဃဲ ဃဲသီၣ်ဖဲတကံဖိသီၣ်ဂီၤဖိရ့ ရ့ ရ့ ခံဂၤန့ၣ်အိၣ်ခိး အိၣ်ခိးန့ၣ် တၢ်ဆၢကတီၢ်လဲၤတရံးအသး 1 နၣ်ရံၣ်ဘၣ် 1 နၣ်ရံၣ် 1 နၣ်ရံၣ်ဘၣ် 1 နၣ်ရံၣ်နၤဧၢ. ခီခီဃိးနၣ်ရံၣ် 9 နၣ်ရံၣ်န့ၣ် ဘၣ်တပဲာ်ပဲာ်န့ၣ်လၢအယံၤန့ၣ် နၢ်ဟူဝဲဒ်သိးလၢကဆီမံၤနၤဧၢ. ကဆီမံၤန့ၣ် ကိးသီၣ်ညါပူၤထံၣ်ပူၤထံၣ် မ့ၢ်ဘီးသ့ၣ်ဘီးဝၣ် မ့ၢ်ဘီးယၤဒုၣ်ပျီၢ်မနၤပျီၢ်သီၣ်ညါပြီပြး ပြီပြး တၢ်မၤတၢ်တဟဲဘူးထီၣ်လၢအဝဲသ့ၣ်သ့ၣ်ခံဂၤန့ၣ်အိၣ်ယံၤမး. ပှၢ်တဘျီန့ၣ် အဖိဒိၣ်ကနၣ်ထံတၢ်ဃဲးဃဲးဖျဲးတၢ်တဲအီၤဖါတံၢ် ဒီးတၢ် ပှၢ်တၢ်လီၢ်တၢ်ကျဲတတီၤအံၤဒီး ဆိကမိၣ်သးပှၢ်ယိၤပူၤတကုာ်လံဒီး ဆၣ်ဖိကီၢ်ဖိသ့ၣ်ဒီးကဟဲလီၤဃုအီၣ်ဆူးအီၣ်ဆါယံၤ နတၢ်ဒီးသီၣ်ဃဲန့ၣ် လၢကဆီမံၤလဲၤလဲၤဖဲလဲၣ် ခဲကဲဆၣ်ဖိကီၢ်ဖိတအိၣ်ဘၣ်ဃီ ဒ်သိးတၢ်ဟိတၢ်ဃီထီၣ်မံၤသ့ၣ်မတၤန့ၣ် တဲလီၤတံၢ်တဘၣ်ဘၣ်တၢ်တဲအီၤဖိဒိၣ် ဆၣ်ဖိကီၢ်ဖိနာ်က့သ့ၣ်ဒီး အပျံၤတၢ်သံဒ်သိးနၤပှၤယံၤလီၤ. ပှၤဟးလူၤဃုအီၣ် ပှၤလူၤခးအီၣ်ကိးမုၢ်နံၤကိးမုၢ်ဆ့ၣ်ကိးမုၢ်ဂီၤဘျီ နၤဂ့ၤပှၤဂ့ၤပပျံၤတၢ်ဝဲ အဝဲသ့ၣ်သ့ၣ်တဘၣ်နီၢ်ကက့ၤစံၣ်လီၤလၢပှၢ်ယိၤပူၤလၢမီၢ်ပူၤဒ်နကပၤလီၤ. တဘျီခီန့ၣ် နဟးနလဲၤနက့ၤမ့ၢ်တဘၣ်လၢအကျိၤအကျဲဘၣ်န့ၣ် တမ့ၢ်လၢနကတိၢ်ယံၤဘၣ် တၢ်တဲအီၤဖိဒိၣ် တၢ်မၤတၢ်လၢနကဲထီၣ်မိၤဆိန့ၣ် နဃုအီၣ်ဃးထီၣ်ယဲန့ၣ် နကဘၣ်တူၢ်ဆါသးမ့ၢ်န့ၢ်တၢ်တဲအီၤ အဝဲသ့ၣ်သ့ၣ်န့ၣ် ကဘၣ်ဟ့ၣ်လီၤအသးသမူ နဘၣ်ခးသံအီၤ နၤန့ၣ်သ့ၣ် နကဘၣ်ဟ့ၣ်လီၤကပၢၤထံကန့ၢ်ယွၤယဲ တဘၣ်လိၣ်ပဒိးပဒ့ၣ်ရ့တၢ်လၢပှၤဟးဃုအီၣ်ဃးတၢ်လၢခ့ပူၤလၢပှၢ်ပူၤန့ၣ်ဖိဒိၣ် ပဒိးပဒ့ၣ်ဒ်တမ့ၢ်ဘၣ်တၢ်တဲအီၤဖါတံၢ် ပှၤမၤသးတၢ်ဖဲလဲၣ် တၢ်ချံချံချံတကံတကံ ပှၤမၤလီၤညါ တဂၤနီၣ်တခွဲးဖိခံခွဲးဖိယၤတၢ်တဲအီၤဖါတံၢ် တီၢ်ကိးဒီးဖၠၣ်ပူၤလီၤ မ့ၢ်ဘၣ်မံမံလီၤတၢ်တဲအီၤ ကဲမုၢ်ဆ့ၣ်ဒ်ကဘၣ်ဖျိးဒီးလီၤ. တဘျီန့ၣ် တၢ်တဲပှၤဘိလီၤဖဲန့ၣ် တဂၤတခွဲးဖိခံခွဲးဖိန့ၣ် တဘျီန့ၣ် အီၣ်ကိၢ်လိာ်သးလီၤ. တမ့ၢ်လၢအီၣ်မူၤဘၣ် အီၣ်မူၤပျီၣ်ဒီးမ့ၢ်ဘၣ် အီၣ်ကိၢ်လိာ်သးလၢကသံၣ်ကပၤန့ၣ်လီၤ. တုၤလၢအီၣ်လီၤဝဲဝံၤဘျီန့ၣ် တၢ်တဲတၢ်ဘှံးဘျီန့ၣ် ကဲ ဖိဒိၣ် မ့ၢ်န့ၣ်ပမံလီၤတၢ်တဲအီၤတံၤဒဲး မၤလၢတၢ်ဆၢကတီၢ်မံထီၣ်ဂံၢ်ထီၣ်ဘါစဲးဖိ ခံဂၤန့ၣ်တီၢ်လီၤဒီးမံ မံမံမံတဲလၢဖုန့ၣ် ပၢၢ်တုၤလၢမုၢ်ဝါထီၣ်တဂီၤ တၢ်တမၤတ့တၢ်နီတမံၤတယ့ၢ်ဘၣ်. ဘၣ်ဒီးတဲဖိစီန့ၣ် တယီၢ်လီၤလၢပှၢ်မုၢ်သီထိဖးဒိၣ်လံန့ၣ်တကပၤဒံးဘၣ် ဟဲယီၤထီၣ်ဖဲပှၢ်ပူၤတကုာ်ဒံးလီၤ. ပှၢ်တဘျီန့ၣ် ပၢၢ်တုၤလၢမုၢ်ဝါထီၣ်တဘျီဒီး အဝဲသ့ၣ်သ့ၣ်ခံဂၤန့ၣ် တၢ်တဲကံလီၤဖဲကီၢ်လၤဒ့န့ၣ် ကံလီၤဖဲကီၢ်လၤဒ့န့ၣ် တၢ်တဲဒၣ်ဖဲတၢ်ကပၤထံးန့ၣ် အိၣ်လၢထံဖိကျိတဘိ လဲၤပျၢ်မဲာ်ပျၢ်နါဝံၤလီၤ အီၣ်က့ၤဝဲတၢ်အီၣ်တၢ်အီန့ၣ် မၤကိၢ်ထီၣ်ဝဲတၢ်ညၣ်ကၢ်ဃ့တစဲးဖိတမှဲးဖိဝံၤလီၤဒီး ဖျီကဒီးလၢဆူမဲာ်ညါနၤ ပှၢ်ဖျီဒီးလၢဆူမဲာ်ညါန့ၣ် ဒီဖိဒိၣ်ဖါတံၢ်ခံဂၤန့ၣ် တၢ်တဲလွဲတလွဲ လွဲတလွဲနၤ ဒီးဖိဒိၣ်တၢ်တဲအီၤဖဲလဲၣ်ဖါတံၢ် တၢ်လီၢ်တၢ်ကျဲဖဲန့ၣ်ဒုး တတုၤနီတဘျီဒီး ဘၣ်ယၤနတဲလၢညါန့ၣ် ဟဲဘၣ်တဘျီယမ့ၢ်ဧါ လၢညါန့ၣ်ဟဲဘၣ်တဘျီ လၢညါတဘျီန့ၣ် တမ့ၢ်လၢသူၣ်အိၣ်သးအိၣ်ဟဲလၢမီဖးဒိၣ်တတီၤန့ၣ်အပူၤယ့ၢ်ဘၣ်. ဟဲဃုအီၣ်တၢ်ဟဲလူၤထီၣ်မံအီၤကျိၤတၢ်လီၤ. ဟဲန့ၣ်တမ့ၢ်လၢပာ်လီၤသးလၢကလဲၤယ့ၢ်ဘၣ်. ဟဲဟဲဒီးလဲၤတုၤဘၣ်တၢ်လီၢ်တၢ်ကျဲဖဲန့ၣ်တဘျီလီၤ. တၢ်မၤတၢ်နံၣ်တဆံဘျဲၣ်ဘျဲၣ်တဟဲဘၣ်ဘျီဒီး တၢ်လီၢ်တၢ်ကျဲဒီးသ့ၣ်ထီၣ်ဝၣ်ထီၣ်ယီၤ နကွၢ်နီၣ်က့ၤတၢ်တဘၣ်လၢယၤတၢ်တဲအဖိဒိၣ်. တၢ်မၤဒီးဖါတံၢ်တၢ်ဆိကမိၣ်မ့ၢ်တကမၣ်ဘၣ်ဒီး မုၢ်ထူၣ်မုၢ်ဃ့ၢ်ဒ်လဲၤတုၤလၢဒီးတၢ်တဲအီၤ မ့ၢ်ဧါ ပှၢ်တဘျီန့ၣ် ခံဂၤန့ၣ် ထွဲဒီးကဒီးခီၣ်ဒီးဖျီ လွဲလွဲမုၢ်ထူၣ်မုၢ်ဃ့ၢ်လီၤဖဲန့ၣ် ခံနၣ်ရံၣ်ဘျဲၣ်ဘျဲၣ်လီၤန့ၣ် တၢ်တဲလဲၤတုၤလီၤဖဲတၢ်မဲာ်ညါန့ၣ် ပှၢ်မီတမီန့ၣ် တၢ်တဲဖးလဲၢ်ညါယဲနၤ ဝဲတၢ်တဲလဲၤလီၤဖဲမီအပူၤန့ၣ်ဒီး ဆၣ်ဖိကီၢ်ဖိဒီးခီၣ်လူခီၣ်လီၢ်အသီအိၣ်အလီၢ်လံၤအိၣ်နၤ ပှၢ်ဒီဖိဒိၣ်ဖါတံၢ်ယၤန့ၣ်ဒီး သူၣ်ခုသးခုနၤ ဖိဒိၣ်န့ၣ်ကွၢ်ထီၣ်ဝဲဖါတံၢ်မဲာ်သၣ်န့ၣ် နံၤထီၣ်ကမူၣ်ကမူၣ် အဖါတံၢ်ကွၢ်အီၤဖဲလဲၣ် တၢ်တဲအီၤဖိဒိၣ် မ့ၢ်နပံၢ်ဘၣ်ဟါ နကွၢ်ထီၣ်ဝဲမဲာ်နံၤမိၢ်လံၤမိၢ်လံၤဖဲလဲၣ် တၢ်နမူၤဒ်မ့ၢ်ဝဲလဲၣ် မူၤမ့ၢ်တၢ်တဲအီၤဖါတံၢ် ဒီးတမူၤဒီးနံၤမိၢ်လံၤမိၢ်လံၤမ့ၢ်တပျုၢ်ဘၣ် ပျုၢ်ဒုးပျုၢ်ဘၣ်တၢ်တဲအီၤဖါတံၢ် ဝ့ၢ်တဝဲတၢ်ခီၣ်လူၤခီၣ်လီၢ်ဒီး ဒီဒူၣ်ဒီထၢဒီး တလီၤဆီဒီးပှၤဟဲဘုၣ်ကျီၢ်ဟ့ၣ်ဘုၣ်ပနၢ် လၢကရၢၢ်ပူၤလဲၣ်နၤ တၢ်ခီၣ်လီၢ်ဒီဒူၣ်န့ၣ် တၢ်ဟိတၢ်ဃီထီမံၤဘၣ်ဒီး တၢ်တနၤညါဒီး တၢ်မ့ၢ်ထီၣ်ဘၣ်လၢတၢ်ထံတၢ်တီကစၢ်သူၣ်အသးဒီး မ့ၢ်သူၣ်ကညီၤသးကညီၤဘၣ်ဒီး ပျဲဝဲနီတဒုဖိမနၤဖိသ့ၣ်မတၤန့ၣ် ဘၣ်ဒီးပသူၣ်ခုသးကခုနၤတၢ်တဲအီၤနီၤဖါတံၢ်နီၤ ဟ့ၣ် အတဲကြီဒီးတၢ်တဲအီၤဖိဒိၣ် ပှၢ်ဖဲအဝဲဆၢထၢၣ်တဲဒၣ်ဖၢမုၢ်န့ၣ် တၢ်တဲဖဲတၢ်ဘၢၣ်စၢၤန့ၣ် တၢ်တဲဒၣ်တၢ်ဃိဖိတဒုန့ၣ် တမ့ၢ်လၢဒိၣ်ထၢန့ၣ်တဲဘၣ် တၢ်ဟဲက့ၤစံၣ်ညါဖြးဖြးဟ့ၣ်နီၤလီၤ တနီၤကွၢ်ဒီး ကၠိဖိန့ၣ် တၢ်ဃိဖိန့ၣ် တၢ်က့ၤစံၣ်ဖျးညါဖဲအမဲာ်ညါဖဲန့ၣ်တဘိတယံၤန့ၣ် ဖြးဖြးဖြးစံၣ်ညါဆဲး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  တၢ်စံၣ်တလၢက့ၤလၢမီဝၣ်ဘးခီန့ၣ် ခံန့ၣ်ကၠီၣ်ထံမၤသးနၤ အဖိဒိၣ်တဲဝဲဒၣ် အၢ သးပ့ၤနီၣ်ခးဒီးတၢ်တဲအီၤဖါတံၢ် သးပ့ၤနီၣ်ခးန့ၣ်ဂ့ၤဒီး တၢ်တဲအီၤဖိဒိၣ် ဘၣ်မနုၤအဝဲညါဘီၣ်ဒီးလၢခးဒုးနာ်က့သ့ၣ် နအီၣ်တဝံၣ်အီၣ်တဘဲဘၣ် ပာ်ဒိၣ်ထီၣ်ဒ်သိးလၢခံလၢလာ်တခီတၢ်တဲအီၤ အခါအံၤဒီးကဲ တမံၤတမံၤန့ၣ် ပကလဲၤဃုတ့ၢ်လီၤန့ၣ်ဘၣ်ဃးလၢ အဝဲဒၣ်လဲၤကျီဒီးသ့ၣ်ဖိဝၣ်ဖိတခီ တဘျီန့ၣ် အဖါတံၢ်တဲကဒီးန့ၣ် အဖါတံၢ်န့ၣ် နီၣ်ဘၣ်လၢညါဖံသးပှၢ်ဒီးဖုသးပှၢ်န့ၣ် အဝဲသ့ၣ်သ့ၣ်န့ၣ် ဟးတ့ဒီးဝဲဒၣ်ဒဲဖိကၠီဟဲအိၣ်လၢခ့ပူၤလၢပှၢ်ပူၤန့ၣ် ဖဲလဲၣ်တီၤလဲၣ် ဖဲလဲၣ်တီၤလဲၣ်ဒီးတသ့ၣ်ညါဘၣ် ဘၣ်ဒီးဒီးနံၣ်ယံာ်လါအါဒီး ကစၢ်ဆိကမိၣ်န့ၣ်သံယလံဧါဒီး မ့ၢ်တသံဒီးကပျီလီၤပျီကျဲလၢအဂုၤအဂၤယလီၤ ပှၢ်ဖိဒိၣ်ဖါတံၢ်န့ၣ် လဲၤကျီဝဲသ့ၣ်ဖိဝၣ်ဖိသ့ၣ်ဂံၢ်ဝၣ်စဲလၢအယံၤလဲၤကျီကျီဟဲက့ၤစၢၤပာ်ပူထီၣ်ဝဲဝံၤန့ၣ် ပှၢ်ခံန့ၣ် တၢ်တဲဖီၣ်ထီၣ်ဖီၣ်လီၤနာ်က့သ့ၣ်ဒီးအတိၢ်အယၣ်လီၤ ကဲဒၣ်နီၢ်ပီတၢၢ်ပီခွါဖီၣ်လံၤဖီၣ်လီၤယဲန့ၣ် တဘျီန့ၣ်ခံဂၤန့ၣ်လဲၤထီၣ်တ့ၢ်ဝဲလၢသ့ၣ်ခံန့ၣ် နလဲၤထီၣ်တ့ၢ် ယၤလဲၤထီၣ်တ့ၢ် တ့ၢ်တ့ၢ်တ့ၢ်မုၢ်ဘၣ်လီၤထီထီၣ်ထီထီၣ်တ့ၢ်ထီၣ်ဝဲဝံၤနၤ တဲဖိစီန့ၣ် တဲဒဲဖိကၠီဒီးဖးထီညါက့ၤ လၢသ့ၣ်ဖးဒိၣ်တခိၣ်န့ၣ်ခံန့ၣ် တုၤလၢတ့ၢ်ထီၣ်ဝဲဝံၤတဘျီဒီး ကဲဖိဒိၣ် ဖျီထီၣ်ဝဲထီၣ်လၢသ့ၣ်ခံအီၤ တဘျီန့ၣ်ခံဂၤန့ၣ်လဲၤထီၣ်ဝဲလၢသ့ၣ်ခံန့ၣ် လဲၤလဲၤလဲၤထီၣ်တုၤဖဲသ့ၣ်ခံလီၤန့ၣ် ဆ့ၣ်နီၤအီၣ်ကဒီးဝဲဒၣ်မ့ၤတိၢ်ပ့ၤဒီးတၢ်ဖံးညၣ်ကၢ်ဃ့ဒီးလံနၤ ဆ့ၣ်နီၤအီၣ်ညါညွဲၣ် ညွဲၣ်ညွဲၣ်နၤ တုၤလၢအီၣ်ဝဲအိၣ်ဘှံးအီၣ်သးတဖျၢၣ်ဖိန့ၣ် မုၢ်လီၤနုာ်လၢကစၢၢ်ချၢနၤ ဖျၢၣ်ဖိန့ၣ် မုၢ်ဟါလီၤတုၤ မုၢ်ဟါလီၤတုၤလီၤန့ၣ် တၢ်ဖိတၢ်လံၤန့ၣ် ကိးသီၣ်ရ့ရ့ရ့ ကဲဒီးဖါတံၢ်န့ၣ် တၢ်တဲအီၤကဲ ဃဲၣ်လီၤဖးကမၣ်ဖိမနၤဖိ တၢ်တဲအီၤပဘံတံၢ်ဒီးပယီၢ်ဒ့ဒီး သ့ၣ်ဒ့ဝၣ်ဒ့ဖဲတၢ်တဲအီၤ ဒီးဘံတံၢ်ဒီးယီၢ်ဒ့လိာ်ဒီးသ့ၣ်ဒ့ဝၣ်ဒ့ ဘံတံၢ်မၤမနုၤလဲၣ် တၢ်တဲအီၤဖါတံၢ် တၢ်တဲအီၤဖိဒိၣ် တၢ်နနၤဟးလၢခ့ပူၤလၢပှၢ်ပူၤတဘျီခီန့ၣ် ပှၤကညီမံလၢသ့ၣ်ခံဝၣ်ခံတနီၤနီၤလၢမံဖုးမံဖုးတနီၤနီၤလီၤတဲာ်လၢသ့ၣ်ခံဝၣ်ခံအိၣ်ယံၤ တနီၤနီၤကျိဝံၢ်စါမနၤဝံၢ်စါဒီးအိၣ်ယံၤ တနီၤနီၤဖုးသံပျီၢ်ဂီၤဒီးအဝဲ တယာ်တၢ်ခိၣ်တၢ်ခံဘၣ်ဘၣ်လီၤတဲာ်လၢသ့ၣ်ခံဝၣ်ခံအိၣ်ယံၤ အဃိန့ၣ် တၢ်ပလီၢ်ဂ့ၤန့ၢ်တၢ်အူ တၢ်တဲအီၤဖိဒိၣ် ဖါတံၢ်န့ၣ် မ့ၢ်ဟးဃုအီၣ်ဃးလၢပှၢ်ပူၤတဘျီလၢ်လၢ် မ့ၢ်ထီၣ်လၢသ့ၣ်ခံဖးထီန့ၣ် အါတက့ၢ်လၢဖါတံၢ်န့ၣ် ဘံတံၢ်ဒီးယီၢ်ဒ့ယဲယဲလီၤ တၢ်တဲအီၤ မ့ၢ်တဲန့ၣ်မၤ ဖိဒံဖိသၣ်န့ၣ် ပှၤသးပှၢ်မ့ၢ်တဲန့ၣ်ကနၣ် ဘျီဃဲၣ်လီၤဝဲဖးကမၣ်ဘံထီၣ်ဝဲလၢသ့ၣ်ဒ့ဝၣ်ဒ့န့ၣ် ဘံထီၣ်ဝဲလၢအယီၢ်ဒ့န့ၣ် ပာ်လီၤဝဲထၢၣ်ဖိမီၤဖိဃဲနၤ. ကဲ ဖါတံၢ်တၢ်တဲအီၤ ကခါဒံးဘၣ်ဒီး အိၣ်ဘူးအိၣ်သးဆိဘီကၢ မံၤအိၣ်ဘူးအိၣ်သးဆိဘီကၢ တကၠိတလီၤ ပတုၤလၢမုၢ်ဟါလီၤတုၤနီၢ် 8 နၣ်ရံၣ် 9 နၣ်ရံၣ်ဒီး ဆၣ်ဖိကီၢ်ဖိဒုးကဘၣ်ဟဲလီၤအီၣ်အဆၣ်တဒူၣ်ဒူၣ်, မ့တမ့ၢ်ဒ်သိးလၢဖးဖီမုၢ်တကွၢ်မုၢ်ဒုး ကဘၣ်ဟဲလီၤလၢတၢ်ဖးဒိၣ်တမံၤမံၤတၢ်ဟီ, ဒ်သိးလၢဆၣ်ဖိကီၢ်ဖိလၢဒိၣ်ထီၣ်တကလုာ်န့ၣ်, တမံၤမံၤန့ၣ် မံထီၣ်ဆိဘီကၢဂံၢ်ဘါဖိ တၢ်တဲအီၤ ဆၣ်ဖိကီၢ်ဖိမ့ၢ်ဟဲလီၤမး ပမ့ၢ်ဘၣ်ခးဒီးဘၣ်ကခး တဘျီန့ၣ် တၢ်တဲဝဲကဲန့ၣ်ဒီး ပှၢ်ဒီး ပကတဲမးဟၢဖၢကးလီၤဒီး တၢ်မံတၢ်ဂဲၤထီၣ်ညီယလၢ်နၤ, ထီၣ်ဘျီန့ၣ် အဝဲသ့ၣ်သ့ၣ်ခံဂၤန့ၣ် တၢ်တွဲတီၢ်လီၤဒီးမံ, မံဒီးမံ, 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 လၢတၢ်ဘှ့ၣ်တၢ်ဘှီၣ်ပူၤန့ၣ် သီၣ်ဝဲဖဲတကံၤဖိသီၣ်ဂီၤဖိန့ၣ်, ခံဂၤန့ၣ် တၢ်တဲဝဲဒၣ်န့ၣ် မံမံမံဒီးန့ၣ်, ပှဲၤနၣ်ရံၣ်ပှဲၤနၣ်ဖီလဲၣ်သ့ၣ်ညါဘၣ်, ဒ်သိးလၢ အယံၤတဘိတယံၤဖဲမီခိၣ်မီဃၢၤဖဲန့ၣ်, နၢ်ဟူဝဲဒ်သိးတၢ်ကလုၢ်သီၣ်ထီၣ်နီၤ ယဖဲန့ၣ် အဖိဒိၣ်န့ၣ်နီၢ်သးနီၤ ဝဲကနၣ်ထံဝဲဃဲးဃဲးဒီးတၢ်ကလုၢ်တခါဖဲလဲၣ်နၤ, ဒီးတၢ်ကလုၢ်ဟးသီၣ်လီၤလၢ ဖဲလဲၣ်နၤ သၣ်မံညီၤကလုၢ်ဧါ, တၢ်လီၢ်တၢ်ကျဲဖဲသၣ်မံညီၤအိၣ်ယီၤ, ခွဲးတံၢ်ဝဲဒၣ်ဖါတံၢ်န့ၣ် ခဲခဲခဲ ဖါတံၢ် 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 ဖါတံၢ်ဂဲၤထၢၣ်လီၤဒီးပှၤ ကွၢ်က့ၤမဲာ်ဘှ့မနၤဘှ့ဘျီဘျီ, ကိးထီၣ်ယၤဘၣ်လီၤတဝဲ, ဆၣ်ဖိကီၢ်ဖိဟဲလီၤလံဧါ, ဆၣ်ဖိကီၢ်ဖိဟဲလီၤနီတဒူၣ်ဘၣ်ဝဲဒၣ်, ဒီးဆၣ်ဖိကီၢ်ဖိတဟဲလီၤနီတဒူၣ်ဒူၣ်မ့ၢ်နကိးမၤပျုၤဘၣ် ဘၣ်လၢမံအစ့ထီၣ်ဒီး ဒီးဖါတံၢ်တနၢ်ဟူတၢ်နီတမံၤအီၤမုၢ်န့ၣ်, သၣ်မံညီၤကိးသီၣ်တဝဲ, နၢ်ဟူနီတမံၤဘၣ် ဘၣ်ဒီးနၢ်ကုတုၤလီၤတၢ်မံတၢ်ဂဲၤထီၣ်စ့ဒိၣ်ဒီး, ဒီးတမ့ၢ်ဘၣ်ဖါတံၢ် ဖဲတၢ်ကိၢ်တၢ်ဃၢၤသၣ်မံညီၤကလုၢ်အိၣ်ယီၤ, ဒီးသ့ၣ်ညါဘၣ်, တၢ်မၤဒ်သိးလၢညါပှၤတဲမီပူၤတၢ်လီၢ်ဖးဒိၣ်တတီၤအံၤန့ၣ်, ပှၤထံၣ်ဒ်သိးလၢညါန့ၣ် ဒ်သိးလၢတၢ်ဝံတၢ်ကလၤအိၣ်ယံၤ, တဘျီခီၣ်န့ၣ်မ့ၢ်ပှၤထံၣ်ဝဲတၢ်သူ သူသူသူ, တဘျီခီၣ်န့ၣ် ပှၤထံၣ်လၢသၣ်မံညီၤတနီၤနီၤန့ၣ်ဒီး တထံၣ်ဝဲဖျါဆ့ဆ့ဘၣ် တနီၤနီၤန့ၣ် ခါမၤကဲမ့ၢ်သၣ်မံညီၤမံၤဧါ, သၣ်မံညီၤမ့ၢ်မံၤန့ၣ်ဒီးအဖးဒိၣ်ဒီးတလၢယံၤ, အဃိန့ၣ် တဲလီၤတံၢ်တဘၣ်ဘၣ် တၢ်တဲအဖိဒိၣ်, ဘၣ်ဆၣ်သနာ်က့တၢ်လၢ ပတထံၣ်လၢပမဲာ် ပတသ့ၣ်ညါနီတဘျီန့ၣ် ဘၣ်သ့ၣ်သ့ၣ်ကအိၣ်ဘၣ်ဖုး, တၢ်မၤဒ်သိးလၢပှၤသူၣ်က့သးပှၢ်တဲန့ၣ်, သၣ်မံညီၤမံၤဧါ တၢ်ဖိညီၤဒ်တအဲၣ်တဘၣ်ဘၣ်တဝဲဒၣ်, အိၣ်ဝဲဒၣ်တကလုာ် ဖဲလၢတကလုာ်ဒ်တအဲၣ်တဘၣ်ဘၣ်တဝဲဒၣ်, လၢအကျါတကလုာ်န့ၣ် အတၢ်အၢအၢသီသီလီၤတဝဲ, တၢ်တဖှဲးန့ၣ် မ့ၢ်ဟးဃုအီၣ်အဆူးအဆၣ်န့ၣ် နတဘၣ်လိၣ်မၤဘူးမၤတံၢ်တဂ့ၤ, ကုကုဒီးနမ့ၢ်မၤဘူးမၤတံၢ်ဘၣ်န့ၣ် အဝဲသ့ၣ်န့ၣ်အၢရၤမးတဝဲဒၣ်, တုၤလၢမ့ၢ်ကွၢ်နီၣ်နၤဘျီဒီး မၤနၤတုၤလၢန့ၣ်လီၤ အဝဲသ့ၣ်န့ၣ် မၤကြီတဂ့ၤဒီးတၢ်ဝံတၢ်ကလၤကၤယဲၢ် ဖိဒိၣ်ကနၣ်တၢ်ဃဲးဃဲးအါတၢ်တဲအီၤဖါတံၢ်, မ့ၢ်ပျဲလၢပှၤသူၣ်က့သးပှၢ်ဟးတဲကြီဟးတဲပျံၤတဲဖုးလီၤသ့, တၢ်လၢသၣ်မံညီၤဒီးသၣ်မံညီၤလီၤဒီး သၣ်မံညီၤတအိၣ်ဒီးဝံနါဘၣ်နၢ်ဟူနီတဘျီလဲၣ်, မ့မ့ၢ်လၢဘီသိၣ်ဝံနါဒီးလၢညါဒီးနၢ်ဟူဘၣ်က့မး ပှၤတဲဘီသိၣ်ဝံနါဒ်န့ၣ်ဒ်ဘၣ်, လၢသၣ်မံညီၤဝံနါတနၢ်ဟူနီတဘျီ, ပှၤတဲကြီလံတၢ်တဲအီၤဖါတံၢ် တမ့ၢ်န့ၣ် သၣ်မံညီၤမံၤဧါ သၣ်မံညီၤသ့ၣ်တဖၣ်အံၤ အီၣ်တန့ၢ်ဧါတၢ်တဲအီၤ, တၢ်တဲအဖိဒိၣ်တၢ်လၢပှၤကညီအံၤဒီး တၢ်အီၣ်လၢဟီၣ်ခိၣ်ချၢဒီး အီၣ်မ့ၢ်ဝံၣ်န့ၣ်အီၣ်န့ၢ်ချ့လီၤ ဘၣ်ဆၣ်သနာ်က့န့ၣ် တၢ်တကလုာ်န့ၣ် တဘၣ်လိၣ်မၤဘူးတဂ့ၤ, တဲကတၢၢ်န့ၣ် တၢ်ကလုၢ်သီၣ်ထီၣ်ဒီးလံနၤ နၢ်ဟူလံ နၢ်ဟူလံ ဖါတံၢ်, အဖါတံၢ်ကနၣ်ဃီၤဃဲးဃဲးအုဒီး တၢ်ကလုၢ်ဟးသီၣ်လီၤဒ်သိးလၢသၣ်မံညီၤအကလုၢ်ယဲၢ် ဒီးအတၢ်ကလုၢ်န့ၣ်လီၤကုၢ်လီၤကညီ, တဘျီန့ၣ်ခံဂၤန့ၣ် ခိးကွၢ်တၢ်လံ, တၢ်ကလုၢ်န့ၣ်ဟဲသီၣ်လိၤလၢ ဝၣ်ဘးခီသ့ၣ်ဖးဒိၣ်ဖဲန့ၣ် ခံခိၣ်သၢခိၣ်ဖဲလီၤကုၢ်လီၤကညီန့ၣ်, တၢ်တနၤန့ၣ် တၢ်တမ့ၢ်လၢလါခံးဘၣ် ဖျါလီၤဖဲန့ၣ် ခံခံပီပီ ခံခံကပီပီယုၢ်လီၤ, နကွၢ်လၢမုၢ်ဒီခိၣ်ဒီး မုၢ်ဒီဒီးတၢ်တဲဝဲဒၣ်မုၢ်ခိၣ်လီၤလဲၤ ဒီးဆၣ်ဖျၢၣ်ဖျၢၣ်ဖျၢၣ်ဖဲန့ၣ် ပှဲၤနၣ်ရံၣ်ပှဲၤနၣ်ဖီလီၤဒီးတယၤတဘၣ်ဘၣ်နၤ ပှၢ်နၤတၢ်တဲဖဲန့ၣ်ဖံယၤဖိန့ၣ်, တၢ်ဟဲယီၤလီၤသီၣ်ပြး, ပြး, ပြးန့ၣ်, တဘျီန့ၣ်ဟဲဘူးထီၣ်ဘူးထီၣ်ဘူးထီၣ်န့ၣ် ဒီးဖိဒိၣ်ဖါတံၢ်ခံဂၤန့ၣ် ကွၢ်လီၤတၢ်ဃဲးဃဲးဖျါတၢ်သိယုၢ်ဖဲန့ၣ်တဒုနၤ, ကွၢ်ဒ်သိးလၢအပိာ်အပၢ်န့ၣ် မ့ၢ်တဲလၢဘီသိၣ်ဒီးတမ့ၢ်ဘီသိၣ်ဘၣ်နၤ, အဟဲကိးတၢ်အကလုၢ်န့ၣ် အတၢ်သီၣ်ဒ်သိးသၣ်မံညီၤန့ၣ် သၣ်မံညီၤဒီးအကလုၢ်ဒီးလီၤကုၢ်လီၤကညီလၢမုၢ်နၤတၢ်ခံးပာ်ဖီမုၢ်တကွၢ်မုၢ်ယဲန့ၣ်, ကွၢ်တၢ်ဖျါသိယုၢ်တဒုနၤ အတၢ်ဟဲလီၤန့ၣ် ပှၢ်ဖျါဃံဃံလၢ်လၢ်ယဲလီၤ, ထွဲထီၣ်ခီၣ်န့ၣ် ဘၣ်ဆၣ်သနာ်က့ဒီး တၢ်ဃံတၢ်လၤကျါန့ၣ် ဖျါလီၤကုၢ်လီၤကညီအိၣ်ဒီးအဟံၣ်, တကၠိၣ်ကၠိၣ်ယဲနၤ အဖိဒိၣ်ကွၢ်ဖဲလဲၣ်တၢ်တဲအီၤဖါတံၢ်, မ့ၢ်ခ့ဖါသူဟါ, မ့ၢ်ဘၣ်တၢ်တဲအီၤဖိဒိၣ်, ခ့ဖါသူခ့ဘှ့တၢ်သ့ၣ်တရၢၣ်န့ၣ်, မၤသးဝဲဒိၣ်ဒိၣ်န့ၣ်ဒ် တၢ်မၤတၢ်ဒိအံၤ တဒိၣ်ဘၣ်တဆံးဘၣ် မ့ၢ်တဲဒ်န့ၣ်သိး, သၣ်မံညီၤတမ့ၢ်တၢ်ဒိၣ်န့ၣ်သၣ်မံညီၤဖးဒိၣ်, ဒ်သိးတၢ်ဖိညီၤဒိၣ်န့ၣ်တၢ်ဖိညီၤ ဒ်ဝဲတဲအပိၢ်စၢ်န့ၣ်ဒီး, အပိာ်အပၢ်လၢမုၢ်နၤတၢ်ခံးယဲန့ၣ် အဝဲတယာ်ဝဲတဘၣ် ကွၢ်လီၤဝဲဃဲဃဲအတၢ်ဟဲဃုအီၣ်ဆူးဃုအီၣ်ဆၣ်ယံလီၤ ဘၣ်လၢမုၢ်နၤတၢ်ခံးန့ၣ်, ကဲတၢ်တဲအီၤဖါတံၢ်, ပာ်ပျၢ်ထံၣ်အီၤသ့ၣ်နၤ, မံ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 ဒီးပှၤ ဟဲတၢ်တနၤခံနၤဒီးတၢ်တနၤလံ တခးဘၣ်တၢ်နီတမံၤမံၤဒံးဒီး ဘၣ်ခးဆိအီၤသ့နၤ တၢ်တဲအီၤဖါတံၢ်. အါ တဝဲခးရ့ခးရ့ ကကနခးတဘျၢဘၣ် ဖါတံၢ်ကယၤဒံး ဖါတံၢ်ကယၤဒံးတဝဲ. ဖါတံၢ်န့ၣ်ဖါတံၢ်လီၤ ပညိၣ်ထီၣ်ဝဲကျိန့ၣ် တၢ်တဲပညိၣ်ဝဲလိၤလိၤ ဖဲတၢ်တဒုန့ၣ် ကၠိဖိန့ၣ် ကျိပာ်အိၣ်ထီၣ်လံနၤ. လၢကျိပာ်ဝဲန့ၣ် တၢ်ကိး ဝ့ၢ် အတၢ်ကွၢ်ထီၣ်ဝဲမဲာ်သၣ်ချံန့ၣ် ဘျီညါဒ်ဟဲလီၤခါမဲာ်သၣ်ချံတဂီၤမး, တၢ်ပညါတုၤလၢကျိပာ်အိၣ်ဒီးပှၤခးလိၤလိၤလီၤန့ၣ် တၢ်တဲ အမဲာ်သၣ်ချံညီဂီၤဃူက့ၤဒီးမ့ၣ်အူလၢ်န့ၣ်, တၢ်ကွၢ်ထီၣ်တၢ်လၢသ့ၣ်ခံန့ၣ် ပှၤတၢ်လံာ်ထီၣ်မဲာ်ညါရၤရၤန့ၣ်, ဝ့ၢ် ခးလီၤဝဲဒီးမ့ၢ်ဘၣ်တဘၣ်ဒီး ခဲခဲဒ်တဘိတယံၤဒ် စံၣ်ဝဲပူၤဘၣ်နၤဧၢ, ဘၣ်ဆၣ်သနာ်က့ တၢ်တဒုန့ၣ် တၢ်တဘၣ်တၢ်နီတမံၤနၤ. ဝ့ၢ်ဖါတံၢ်ကွၢ်လီၤဖဲလဲၣ် တၢ်တဲအီၤထံကျီဆၢဖိ, ခးထၢ မ့ၢ်နကွၢ်ယုာ်ကွၢ်ထီၣ် မ့ၢ်နကွၢ်မနုၤလီၤ ခးထၢ. ပှၤကၠိဖိန့ၣ် အဖိဒိၣ်ကျိန့ၣ် ပအိၣ်ယနၤ လၢပအိၣ်န့ၣ်သ့ၣ် တၢ်တဒုန့ၣ် တၢ်တဲမ့ၢ်အတၢ်တဘၣ်ဘၣ်ဃီ မ့ၢ်ခးဘၣ် အတၢ်တစးဝဲဃိးဃဲဘၣ်တယၤတဘၣ်နၤဧၢ. တဘျီန့ၣ် အတၢ်ကိးပှၤသူဒိၣ်ထီၣ်ဖဲန့ၣ် ကိးဖဲန့ၣ် တၢ်တဲသီၣ်လီၤကအုကညီၤဖဲတၢ်ခိၣ်တၢ်ဃၢၤန့ၣ်, ဝ့ၢ်တၢ်တဲဒီးဖိဒိၣ်ဖါတံၢ်ဂၤန့ၣ် သူၣ်တနီၤသးတနီၤတၢ်လံနၤဧၢ. ဖါတံၢ်န့ၣ်သ့ၣ် တၢ်တဲ တမ့ၢ်လၢမိၤဆိလၢအိၣ်ဒီးတၢ်အူတၢ်ပီလၢဖျဲးဖျဲးလၢဒူဒူကိးကိးယဲတမ့ၢ်ဘၣ်, တၢ်မၤဟးလၢခ့ပူၤလၢပှၢ်ပူၤဒီး တၢ်သိၣ်တၢ်သီ ပကတဲမး တၢ်ကူၣ်ဘၣ်ကူၣ်သ့ တၢ်သ့တၢ်ဘၣ်ယဲန့ၣ်ဒုးအိၣ်လီၤ, တၢ်အူတၢ်ပီဒုးအိၣ်ဒုးအိၣ်လီၤနၤဧၢ, လၢသနၢၣ်သနၢၣ်န့ၣ်, ပှၤတယၤဖိန့ၣ် တၢ်တဒုန့ၣ် ဟဲတံၢ်တဖိကံညါဖူဖူဖူန့ၣ် ကဟဲထီၣ်ဖဲသ့ၣ်ခံန့ၣ်, ပှၤလၢကဟဲထီၣ်ဖဲသ့ၣ်ခံန့ၣ် ပှၤဒီဖိဒိၣ်ဖါတံၢ်ဂၤန့ၣ် တအံၤလီၤကျိချံန့ၣ်နၤဧၢ, တအံၤလီၤကျိချံန့ၣ် တၢ်တဲဖိဒိၣ်ဖါတံၢ်ဂၤန့ၣ် တၢ်တဲလါလီၤဖဲန့ၣ် တဂၤထံၣ်ဘၣ်ဘၣ်န့ၣ်, ဝ့ၢ်တၢ်တဲတၢ်တဘၣ်တၢ်နီတမံၤဘၣ်နၤဧၢ, ဖါတံၢ်ဒုးကျဲဃုထၢတအိၣ်လၢၤဘၣ်, တမံၤဂ့ၤတမံၤဂ့ၤန့ၣ် ဘၣ်တုၤလီၤလၢကျိချံတၢ်အူတၢ်ပီနၤဧၢ. ပှၤတဘျီန့ၣ် အဝဲတုၤလီၤဝဲလၢအကျိချံတၢ်အူတၢ်ပီလီၤန့ၣ် တၢ်တဒုန့ၣ်ဟဲဘူးဒီးဘူးဒီးန့ၣ် တၢ်တဲတၢ်ဝါထီၣ်တၢ်န့ၣ် ဘူးကတုၤလၢဒဲဖိကၠီလံနၤ, ပယၢ်ဖိန့ၣ် ဖါတံၢ်န့ၣ်ကျိပာ်အိၣ်ဝဲလံနၤ. ကျိပာ်အိၣ်ဝဲဒၣ်တပာ်ညါန့ၣ် တၢ်တဲကျိချံတၢ်အူတၢ်ပီဒီးရိးဆူၣ်ဒီးဖဲကျိပျီခိၣ်ထီန့ၣ်, တၢ်သးဖဲဘၣ်န့ၣ် ကိးသီညါ လီၤတဲာ်ဖဲကီၢ်လီၤဒဲးနၤဘၣ်, လီၤတဲာ်လီၤဖဲကီၢ်လီၤဒဲးန့ၣ် ဖဲသ့ၣ်ခီၣ်ထံးန့ၣ် စံၣ်တိၤရံဖဲန့ၣ် တထံၣ်ခံထံၣ်န့ၣ် အိၣ်ဂၢၢ်တ့ၢ်လီၤရံးညါပြိ ဖိဒိၣ်န့ၣ်သးဟဲက့ၤဟိထီၣ် ဖါတံၢ်န့ၣ်ကသ့ၣ်သးဟဲက့ၤဟိထီၣ်ယဲနၤ, ဖိဒိၣ်တဲဝဲ ဝံၤဒီးဝဲစံးထီၣ်ဝဲထံၣ်ဒီး သးမံညီပျုၤသးမံညီစၢၤမနုၤလဲၣ် တၢ်တဲအီၤဖါတံၢ်, ဒီးတၢ်က့ဘၣ်ထံၣ်ဝဲနီတဘျီလဲၣ်နၤ, သးမံမ့ၢ်ဒီးသးမံညီယၤတၢ်တဲအီၤ, သ့ၣ်ညါဘၣ်တၢ်တဲအီၤဖိဒိၣ်, ဖါတံၢ်န့ၣ်ကသ့ၣ်တတိၢ်ဘၣ်တၢ်က့နီတဘျီဘျီဘၣ်, မ့ၢ်တဲလၢသးမံညီဒီး နီၢ်ဖးဒိၣ်ဒီးသူယုၢ်လီၤတိၢ်လီၤဆီယဲ တမံၤမ့ၢ်လၢဘီသိၣ်, မ့ၢ်တဲဒီးလၢဘီသိၣ်လၢတၢ်ဂုၤတၢ်ဂၤဒီး တမ့မ့ၢ်ဒီးကိးသီၣ်ဒီးလီၤဃာ်ဒီးသးမံညီယဲ တၢ်ဟးတိၢ်တဘၣ်နၤ, တၢ်လီၢ်ဆူနၤ, ကမ့ၢ်သးလၢညါပှၤတဲလီၤပျံၤပှၤတဲဖုးတၢ်ဒီး ပှၤတၢ်တဲအီၤဖိဒိၣ်, မ့ၢ်တၢ်တပဲာ်ညါဒံးဘၣ်ဒီး တလိၣ်မံတလိၣ်ဂဲၤလၢၤဘၣ်, အိၣ်ခိးတုၤလၢမုၢ်ဝါထီၣ်ဝံၤလီၤတၢ်တဲအီၤ, တၢ်တဲဖါတံၢ် တလိၣ်ကိၢ်လီၤတဂ့ၤ တၢ်တဒုအံၤပှၤ ဟဲမၤတ့ၢ်တၢ်တဘၢဘၢဒ်သံလံဒ် ခဲမုၢ်ဆ့ၣ်မး ခဲမုၢ်ဆ့ၣ်မး, မုၢ်ဝါထီၣ်မ့ၢ်တုၤ ယမ့ၢ်စံၣ်လီၤမ့ၢ်တုၤဝဲကီၢ်လီၤဒ်ဒ် ယကကုၢ်အဘ့ၣ်လီၤန့ၣ် ယကမၤန့ၢ်ဝဲခိၣ်နူာ် ယကအီၣ်တထံၣ်နၤ, ဝဲဝဲမၤတၢ်ခါအံၤ သူၣ်တနီၤသးတနီၤကၠီဒီး တၢ်တဲအီၤဖိဒိၣ်, တၢ်တဲန့ၣ် ပှၤတတဲဝဲယဲန့ၣ်ဘၣ်, တၢ်ကတိၤန့ၣ် လၢခဲပူၤလၢပှၢ်ပူၤန့ၣ် ဆူၣ်ဂ့ၤကၢ်ဂ့ၤန့ၣ် ပှၤတကတိၤကြီဘၣ်, မ့ၢ်ဘၣ်သးမံၤမံၤန့ၣ် ဆိကမိၣ်ထီၣ်ဖဲခိၣ်နူာ်ပူၤဘျီ ဟးတဲကြီတဂ့ၤ, မ့ၢ်ဘၣ်သးမၤန့ၣ် မၤသ့ကလၢာ်လီၤ တၢ်လၢပကဲထီၣ်ပှၤကညီဟီၣ်ခိၣ်ဖိအံၤ, တၢ်မၤနကဘၣ်အိၣ်ပူၤဖျဲးတုၤလၢမုၢ်ဝါထီၣ်မးမး, မုၢ်ဝါထီၣ်တၢ်မ့ၢ်တကဲသးနီတမံၤဒီး နမၤဒ်သိးနတဲနသ့လီၤ, တၢ်မၤဒီး ပှၤတဲပီကတၢၢ်န့ၣ်, ကွၢ်လၢ ကွၢ်ယတၢ်သီၣ်ထီၣ်ဃီဃီဃးဃး, ဃီဃီဃးဃး တဘျီန့ၣ် ဒီဖိဒိၣ်ဖါတံၢ်ဂၤန့ၣ် ပှၤယီၤထီၣ်ကိးကွၢ်လၢတၢ်လၢ သ့ၣ်ခံန့ၣ် အဝဲဖုၣ်မၤဆၢဖုနၤဧၢ, မဲာ်သၣ်ချံကျိၣ်ညါကျိၣ်ကဒံ လီၤဆီဒီးဒိကိၣ်ဘၣ်, ထံၣ်အဖဲတၢ်တဒုန့ၣ် အသူသူဖဲအသံဝဲအလီၢ်န့ၣ်, ဖံယၢ်ဖိန့ၣ် ကဲထီၣ်ဒီးလၢမ့ၣ်အူဖျၢၣ်တဖျၢၣ်နၤဧၢ, ဂီၤဂီၤဂီၤဒီးနါလ့လၢာ်သ့ၣ်တဖၣ်န့ၣ်နၤဧၢ, ပှၤမ့ၣ်အူတဖျၢၣ်န့ၣ်ဒီး တၢ်တွဲဖးဒိၣ်ဖိညါက့နၤ ဒိၣ်န့ၢ်စုခိၣ်သၣ် နဲသးခိၣ်သၣ်ဃံညါဧၢ တဲအဖိစီန့ၣ်, အတၢ်ဒံထီၣ်ကယီကယီကယီနၤ, လၢအဖါတံၢ်န့ၣ်ထံၣ်လီၤတဘျီဃီန့ၣ် တၢ်တဲအီၤဖိဒိၣ်ဧၢ, တလိၣ်အိၣ်လၢသ့ၣ်ခံဝၣ်ခံလၢာ်တဂ့ၤ, တံၤတဲဃဲလၢက့ၤ အဝဲဒၣ်ဖးကမၣ်ဝဲန့ၣ် တၢၢ်တခီဝဲဒၣ်, တဲကတၢၢ်န့ၣ် ဒီးဖိဒိၣ်တၢ်တဲအီၤဒီး မတၤဒုလီၤတၢ်တဲအီၤဖါတံၢ်မ့ၣ်အူတခါန့ၣ်, ဟ့ တဝဲကးက့ၣ်ကးကိၣ်တဂ့ၤ တဝဲတၢ်သ့ၣ်ရၢအၢရၤမး တဝဲမၤဘူးတဂ့ၤ တဝဲ မၤတၢ်ဘၣ်လၢဒ်ဘၣ်စံၣ်မ့ၢ်ယံၤ စံၣ်တယီဒ်သံ တဝဲဒၣ်, တဲကတၢၢ်န့ၣ် အဖါတံၢ်န့ၣ် ဃဲလီၤဝဲဖးကမၣ်န့ၣ် ပြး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 န့ၣ် ဝံၤထီၣ်ဝဲတၢ်ဖိမီၤဖိန့ၣ် ဖးပျၢ်တ့ၢ်လီၤဖဲကီၢ်လီၤဒ့န့ၣ် တအိၣ်ခိးလၢဖိဒိၣ်တဂၤန့ၣ်ဘၣ်, ပှၤဖိဒိၣ်ဒီးနကသ့ၣ် တၢ်တွဲကပျးကယၤန့ၣ် ပှၤဘၣ်ဘၣ်ဒီးဖဲမုၢ်ဘၣ်လီၤန့ၣ် အဝဲဘံပှၤဝဲဃ့အီၣ်သ့ၣ်ညါဘၣ်, လူၤဃ့ၣ်လူၤဃ့ၣ်န့ၣ် ပှၤဒီးစုတနီၤခီၣ်တနီၤန့ၣ် ဖီၣ်က့ၤတၢ်တဘၣ် ဖီၣ်က့ၤတၢ်တပိာ်လၢၤဘၣ်, မ့မ့ၢ်လၢဖါတံၢ်ဒီး လ လၢတၢ်ပျံၤတၢ်ဖုးဝံၤန့ၣ် သးပ့ၤနီၣ်ဝဲဖိဒိၣ်န့ၣ် ပာ်တ့ၢ်န့ၣ် စံၣ်လီၤဃီၤဃာ်ဃီၤဃာ် တၢ်လီၤဖဲကီၢ်လါဒ့န့ၣ် ခီပီတုၤလီၤဖဲဟီၣ်ခိၣ်ဒ့ဒီး ခးချံတဘၣ်ဘၣ်န့ၣ် က့ၢ်လံ လၢကံၣ်န့ၣ် တၢ်တွဲမ့ၣ်အူတဖျၢၣ်န့ၣ် တၢ်လူၤဝဲဖါတံၢ်တဂၤန့ၣ် လူၤဝဲဖါတံၢ်တဂၤန့ၣ် ပှၤဖါတံၢ်န့ၣ် တၢ်အ့ၣ်တခွ့ဘၣ်တၢ်ဒီး တလိၣ်တဲလၢၤဘၣ်န့ၣ် ဒီးဖါတံၢ်န့ၣ် ကွၢ်လီၢ်ခံန့ၣ် ပူၤထံပူၤထံန့ၣ် တၢ်တွဲသးဘိကသီၣ်တဲာ်နၤ ကွၢ်လီၤဝဲမ့ၣ်အူတဖျၢၣ်န့ၣ် တၢ်တွဲတၢ်ဒီး တမ့ၢ်ဒ်သိးလၢသးမံၤညါခိၣ်သၣ်ဃံ မံၤညါခိၣ်သၣ်ဃံဘၣ် ဖျါလီၤဂာ်ဒ်သိးလၢ ဖံသးပှၢ်ဒ်သိးဝံမုၣ်ဒ်သိးလၢဝံ အဝဲဒၣ်ဝံလၢပျၢၤသ့ၣ်တဖၣ်န့ၣ် အမဲာ်သၣ်န့ၣ် ဒီးလီၤပျံၤလီၤဖုးန့ၣ် ဒီးခိၣ်ပူၤနၢ်ပူၤရ့ၣ်ဖုပှၢ်က့တခွ့မးယဲနၤ ပှၤကံၣ်တိၤရံဘ့ၣ်တၢ်ခိၣ်တၢ်ဃၢၤန့ၣ် မ့မ့ၢ်လၢအဖိဒိၣ်န့ၣ် တၢ်တွဲပှၤဃဲၣ်လီၤက့ၤဝဲဘှီဘှီဘှီတုၤလၢဃဲၣ်လီၤဝဲန့ၣ်ဘျီဒီး ကွၢ်ဖါတံၢ်ဒီးတခွ့လီၤဒီး သးနာ်က့သးဘၣ်တခွ့ယံၤလီၤ. အိၣ်ဖဲဒၢဖိကၠီၣ်ပူၤဒုးကဲထီၣ်လၢၤဘၣ်. ဟံးထီၣ်ဝဲထၢၣ်ဖိမီၤဖိကျိဖိဝဲန့ၣ် ဖါပျဲၢ်စံၣ်လီၤတုၤဘ့ၣ်ကီၢ်လါဒ့တၢ်ကံၣ်နၤ နၤကံၣ်ယၤကံၣ်နၤ ဒီးတၢ်မ့ၣ်အူတဖျၢၣ်န့ၣ် နာ်က့သ့ၣ်တၢ်တွဲတၢ်တလူၤဝဲဒၣ်ဖိဒိၣ်တဂၤန့ၣ်ဘၣ်. တၢ်လူၤတၢ်လၢအဖါတံၢ်တဂၤန့ၣ်နၤ ဘၣ်ဒီးတၢ်ဖါတံၢ်န့ၣ် တၢ်ခးအီၤဆိနၤ တဲဖိစၢ်န့ၣ် ဒီးအဝဲလၢတၢ်ပျံၤတၢ်ဖုးန့ၣ် ဒီဖိဒိၣ်ဖါတံၢ်ဂၤန့ၣ် မ့ၢ်ကံၣ်လၢမုၢ်နုာ်ရၤလၢမုၢ်ထီၣ်ရၤ ကလံၤထံးရၤကလံၤစိးအသ့ၣ်ညါဘၣ် ကွၢ်ဖဲကိၣ်ကတိၤနၢ်ကနၢန့ၣ် ကံၣ်န့ၣ် ကံၣ်ဝဲတဂၤတပူၤန့ၣ် ဖါတံၢ်န့ၣ် တၢ်တဝဲကံၣ်ဒီးကံၣ် ကံၣ်ဒီးကံၣ် ကံၣ်ဒီးကံၣ်န့ၣ် ပှၤလၢတၢ်ခိၣ်သၣ်ဃံလၢန့ၣ် လူၤဒီးလူၤ လူၤဒီးလူၤယဲနၤ လၢအဖိဒိၣ်တဂၤန့ၣ် မ့ၢ်လဲၤကံၣ်တံၤက့ၤ ဖဲလဲၤတံၤက့ၤဖဲလီၤတဲာ်အါတဘၣ်နၤ ဖါတံၢ်န့ၣ် ကံၣ်ဖဲဃီဃီဃီနၤ အပျဲၢ်ကံၣ် ကံၣ်ကံၣ်တဲအဖိစၢ်န့ၣ်ဒ်တ့ၢ်တၢ်ဖးယံာ်ယံာ်နၤ ပတုၤလၢမုၢ်ဝါထီၣ်ပံလ့ ပံလ့ပံလ့ဘျီဒီး တၢ်မ့ၣ်အူဖျၢၣ်န့ၣ် အတၢ်လီၤမၢ်န့ၣ်အီၤနၤ တုၤလၢလီၤမၢ်လီၤန့ၣ် ပှၤဖါတံၢ်န့ၣ် ကံၣ်ဒံးတဘိးဘၣ် ကံၣ်ကံၣ်ကံၣ်လံန့ၣ် မုၢ်ထီၣ်လၢကစၢၢ်ချၢဂီၤဂီၤဝဲကံၣ်ဝဲဒီးသးပ့ၤနီၣ်သး ပှၤသးဘိၣ်ကသီၣ်တဲာ်နၤ တၢ်ဘှံးတလၢလီၤဒီး ကသးက့ၤတချုးလၢယဲနၤ ဖါပျဲၢ်လီၤထီၣ်ခိၣ်ညါဖး သးတခိၣ်ညါ ဝ့ၢ် ထံချီဆၢဒီးမတၤဒုတၢ်ဒုလဲၣ်ဒီးတၢ်အံၤ ပှၤဆ့ၣ်နီၤအိၣ်ဘူးအသးကွၢ် တၢ်ဒုန့ၣ်လီၤမၢ်လၢမၤကၢ်ကျီဘီနၤ ပူၤဖျဲးဒီးကိးညါတစဲးဖိ ဟ့ ဒီးလၢ ယဖိဒိၣ်တဂၤလဲၤဒီးလဲၤဖီလီၤနၤအံၤ ဝံၤတၢ်ဒီးလံ ကစၢ်ဒ်စုကၠီစုကၠီနာ်က့သ့ၣ် စံၣ်ပူၤဖျဲးလံ ဘၣ်ဆၣ်သနာ်က့ တၢ်လၢဖါတံၢ်ဒ်တၢ်ဝဲအဲၣ်ဝဲဖိဒိၣ်ယကစၢ်ဖိဒိၣ်တံၢ်နီၢ်လီၤမး တၢ်အဒ့မုၣ်အဖိခွါယဲန့ၣ်ဘျီဒီး ခုခုဒီး တၢ်မ့ၢ်ကဲသးလၢဖိဒိၣ်တမံၤမံၤဒီး က့ၤတဲကျၢၤဒ့မုၣ်တဘၣ်ဘၣ်ဒီးခု ပှၤတဘျီန့ၣ်မၤတဘၣ်လၢၤဘၣ် ဖါပျဲၢ်ဟဲက့ၤဒၣ်လီၢ်ခံန့ၣ် ဟဲက့ၤလူၤစၢ်က့ၤဝဲဒၣ်ဖိဒိၣ်ဟဲက့ၤဃုကွၢ်က့ၤဝဲန့ၣ် မ့ၢ်တၢ်လဲၤစံၣ်တုၤဘျဲၣ်တုၤဘျီတဘၣ်လၢၤဘၣ် မ့မ့ၢ်လၢအဖိဒိၣ်န့ၣ် ပှၤပၢၢ်တုၤလၢမုၢ်ဝါထီၣ်ဘျီဒီး မ့ၢ်ဟဲစံၣ်လီၤတၢ်လီၢ်တၢ်ကျဲဖဲတုၤဘျဲၣ်တုၤဘျီတဘၣ် လၢပှၢ်မုၢ်သီထိပူၤယဲန့ၣ် တၢ်လီၢ်တၢ်ကျဲသ့ၣ်တဖၣ်တဟဲတုၤဘၣ်နီတဘျီဘျီ ဟးဖျိးလိာ်ကျဲယဲဒီး တဘျီန့ၣ်အဝဲဟးကၠီဝဲလၢကျိတခိၣ်န့ၣ် ဟးဝ့ၤဝီၤ ဝ့ၤဝီၤဖဲန့ၣ် 8 နၣ်ရံၣ်ဘျဲၣ်ဘျဲၣ်လံ တဘျီဝဲလဲၤ လဲၤလဲၤဒီးန့ၣ် တၢ်တဖျၢၣ်ဖိန့ၣ် ကွၢ်ဆိဝဲဒၣ်လၢတၢ်မံၤညါဒ် ဒ်သိးလၢအိၣ်ဒီးနီၢ်ဒီးသ့ၣ်ဖးဒိၣ်ဝၣ်ဖးဒိၣ်ယဲန့ၣ်ဒီး တထံၣ်တၢ်နီတမံၤဘၣ် ဘၣ်ဆၣ်သနာ်န့ၣ် ထံၣ်လၢမ့ၣ်အူခုဒီးန့ၣ် သွဲ လွဲၢ်လွဲၢ်လွဲၢ်နၤ ဘၣ်ဒီးပှၤဟံၣ်ပှၤဃီပှၤတီၤပှၤဒဲးလၢန့ၣ်ကအိၣ်တဖျၢၣ်ဖျၢၣ်အီၤဒ်နၤ ဘၣ်ပိာ်ဘၣ်ပိာ်လဲၤဃ့ညီတၢ်မၤစၢၤဒ် တဘျီန့ၣ် အဖိဒိၣ်ခွါန့ၣ်လဲၤ အဝဲဖိဒိၣ်ခွါန့ၣ်လဲၤဃီၤဒၣ်ဖဲန့ၣ် ဘူးထီၣ် ဘူးထီၣ်ဘူးထီၣ်န့ၣ် ဘူးကတုၤန့ၣ် ဖဲထံၣ်တုၤကွၢ်ကၠိဖျါန့ၣ် ထံၣ်ဝဲလၢတၢ်မဲာ်ညါန့ၣ် တၢ်တွဲအိၣ်ဒီးပှၤဒဲဖိကၠီၣ်ဖိတဖျၢၣ်နၤ တဒိဘၣ်တဆံးဘၣ် ပှၤတ့ဝဲတဃံဒံပှဲၤလီၤနၤ တဘျီန့ၣ် အဝဲလဲၤလီၤန့ၣ် လဲၤလီၤဒီးဘၣ်ပှၤကဃ့တၢ်မၤစၢၤ လဲၤဝဲဘူးထီၣ်ဘူးထီၣ်ဖဲန့ၣ် တဘူးတယံၤန့ၣ်လၢဟံၣ်ပူၤန့ၣ် တၢ်တွဲဒၣ် အိၣ်ဒီးဖံသးပှၢ်ဒီးဖုသးပှၢ်ခံဂၤဒီးယ့ၣ်နၤ ပှၢ်ဖံသးပှၢ်ဒီးဖုသးပှၢ်ခံန့ၣ် တၢ်တွဲသးပှၢ်တက့သးပှၢ်တကီလီၤယ့ၣ်ဘၣ် မဲာ်သွံးခီသွံးသွံးတက့သွံးတကီန့ၣ် တၢ်တွဲဒၣ် ပှၢ်ကွၢ်လၢသးနံၣ်သးလါဒီး 80 90 အိၣ်လံအီၤဒီး ကိးသၣ်ဃံဆူၣ်န့ၣ် တၢ်ဝါဟၢနၤ တၢ်မၤလၢဖုသးပှၢ်တၢ်န့ၣ် တၢ်တွဲတဲပိစၢ်န့ၣ်ဒ်သိးအဝဲဖျါဒ်သိးအဝဲအိၣ်တဆူၣ်အဝဲအိၣ်တချ့ မံနီၤဝဲလၢဝဲတကပၤန့ၣ် မ့မ့ၢ်လၢဖံသးပှၢ်လၢတၢ်မဲာ်ညါန့ၣ် တၢ်တွဲဒၣ် ဆ့ၣ်နီၤတိၢ်ဝဲဒၣ်ဃဲ ဃဲဃဲ တိၢ်အီၣ်သဲးသၣ်မနၤသၣ်တၢ်ဒ်ဘၣ်ယိၣ်ဘၣ် တဲပိစၢ်န့ၣ် ဝါတဘျီန့ၣ် တၢ်ပိာ်ခွါဖိန့ၣ်ဟဲဃီၤဖြီဖြီဖြီကီး ဖံသးပှၢ်န့ၣ်ကွၢ်ထီၣ်မဲာ်သၣ်ဘျါ, ဖံသးပှၢ်န့ၣ်ကွၢ်ထီၣ်မဲာ်သၣ်န့ၣ် တၢ်ပိာ်ခွါန့ၣ်တိၢ်ဒီးဖံသးပှၢ်န့ၣ် ဒီးအတၢ်သူၣ်တမုာ်သးတမုာ်အီၤဘၣ်တကၠိၢ်ယဲနၤဧၢ, ဘၣ်ဆၣ်သနာ်က့ဒ်သိးအတၢ်နံၤကမှံန့ၢ်ဆိၣ်ယဲနၤ, ဖံသးပှၢ်န့ၣ်ကလုၢ်သီၣ်လံ, အဲ တၢ်လံၤ လဲၤဘျီဖံတဲ ဖံတဲဝဲဒၣ်လဲၤနီၢ်ကၠိၣ်လဲၣ် ဟဲဃုအီၣ်ဃးထီၣ်ယဖဲလဲၣ် တၢ်တဲအီၤဖျီ, တၢ်နအိၣ်လၢခ့ပူၤလၢပှၢ်ပူၤ အိၣ်နၤတဒၢးလၢ်နၤအံၤဖံ, အိၣ်တဒၢးလၢ် တၢ်တဲအီၤတၢ်လံၤ, အိၣ်ဒီးနဖုခံဂၤအံၤလဲၣ်, နဖုတဂၤဒီးအိၣ်တဆူၣ်အိၣ်တချ့ ကဲကဲကဲ ဟဲထီၣ်အိၣ်ဘှံးအိၣ်သါ ဟဲထီၣ်အိၣ်ဘှံးအိၣ်သါ တၢ်တဲအီၤတၢ်လံၤ, တ တမံၤမံၤတမံၤမံၤကဒီး ဟဲထီၣ်အိၣ်ဘှံးအိၣ်သါမ့ၢ်ဝံၤမး အီၣ်အီမ့ၢ်ဝံၤမးဒီး ဖါဖံဒုးကနဲၣ်နၤတကျဲယါ နကက့ၤလၢနတဝီဖဲန့ၣ်ဖဲန့ၣ် ကိးပၠးတၢ်ပိာ်ခွါန့ၣ် အသဝီမံၤသဝီသးနၤဧၢ အီၣ်တဘျီန့ၣ် တၢ်ပိာ်ခွါန့ၣ် သူၣ်ခုသးခုလံနၤ ပှၤဝဲမ့ၢ်နဲၣ်ပၠးအကျဲမ့ၢ်က့ၤမ့ၢ်ဘၣ်ဒီးသူၣ်ခုသးခု ကဲကဲတဝဲဟဲထီၣ်အိၣ်ဘှံးအိၣ်သါဖဲအဝဲဒၣ်ဒဲပူၤသ့ၣ်တၢ်တဲအီၤ တဘျီန့ၣ် အဝဲလဲၤထီၣ်ဖဲဒဲပူၤန့ၣ် လဲၤထီၣ်ဖဲဒဲပူၤန့ၣ် ဖံသးပှၢ်န့ၣ် တၢ်ကွၢ်ကျ့ၣ်ဃီၤဘျါ ဘျါဘျါ မဲာ်သၣ်ကဲၤဝဲဆၢနၤဧၢ တဘျီန့ၣ် တၢ်ပိာ်ခွါန့ၣ် အဝဲခိၣ်သၣ်ဃံန့ၣ် ကဖီထီၣ် ကၠိၣ်ကံၢ်ထီၣ်နၤဧၢ ချၢဃံန့ၣ် ကိၢ်တထံၣ်ထံၣ် ချံၣ်တထံၣ်ထံၣ်နၤ ဘၣ်တပဲာ်ပဲာ်န့ၣ် ဖံသးပှၢ်န့ၣ် တၢ်တဲဝဲဒၣ် အတၢ်ကွၢ်အီၤမဲာ်သၣ်ချံန့ၣ် အတၢ်ဟ့ပူၤထံၣ်ပူၤထံၣ်န့ၣ် အကွၢ်လီၤဂာ်ဒ်သိးလၢမနၤကီးသၣ်ကိးဝဲသၣ်မံညီၤတၢ်တဒုန့ၣ် အမဲာ်သၣ်ချံကွၢ်တၢ်န့ၣ် ပူၤထံၣ်ပူၤထံၣ်ယဲ အတၢ်ကျ့ၣ်ဃီၤတၢ်န့ၣ် တမ့ၢ်လၢတမ့ၢ်လၢဒီတပဲာ်ယဲန့ၣ်မ့ၢ်ဘၣ် ပူၤပဲာ်ပူၤပဲာ်လီၤတၢ်န့ၣ် ဖံသးပှၢ်န့ၣ် တၢ်လၢ အိၣ်ခိးဖံကၠိဖိနီၤ ဖံတဲ ဖံက့ၤကွၢ်ထီၣ်နဖုဒ်မ့ၢ်တၢ်ကိၢ်ညါလီၤလၢယၤ ပှၤတၢ်အိၣ်တဆူၣ်အိၣ်တချ့ဘၣ် လိၤကိၢ်မနၤကိၢ်သူၣ်ခံသးပှၢ်န့ၣ်ကလီၤ တၢ်တဲအီၤဖံတဲ တကတၢၢ်န့ၣ် ဖံသးပှၢ်န့ၣ်ဂဲၤထီၣ်လံ စုကမဲာ်တကံ ခီၣ်မဲာ်တကံ သူၣ်က့သးပှၢ် ပှၤတၢ်သံအီၤဒီးတသ့သ့မူတမူမူတၢ်လံဧၢ, ခီကၠိဖိနီၤဖံတဲ, တကတၢၢ်န့ၣ် ဖံသးပှၢ်န့ၣ် တကၢထီၣ်ခံဒီးက့ၤနုာ်လီၤဖဲပၢ်ကပူၤထံးအမံၤလၢဒီးကိးပူၤလၢန့ၣ်တကပၤန့ၣ် လၢဟံၣ်လီၢ်ခံန့ၣ်, တဘျီန့ၣ် တၢ်ပိာ်ခွါန့ၣ် အဝဲနီၣ်ဘၣ်လၢဖုဂုၢ်ဖံသးပှၢ်တၢ်တဲလၢအိၣ်ဘှံးအိၣ်သါအီၣ်အီတၢ်မ့ၢ်ဝံၤန့ၣ် သးကက့ၤနဲၣ်ပၠးနၤ ကျဲလၢနကက့ၤလၢနတဝီမံၤတဝီသၣ်ဖဲန့ၣ်ဖဲန့ၣ်, တၢ်ပိာ်ခွါန့ၣ် ကၠီၣ်ထံမၤသးညါ ဒီးယတဲလၢယဟဲဃုအီၣ်ဃးအီၣ်တၢ်လီၤဒီး, တမ့ၢ်လၢယတဲဒ်လၢယဟးဖျိးကျဲမနၤကျဲ တတဲတဲပၠးလၢယသဝီမံၤသဝီသၣ်ဒီး, လဲၤသ့ၣ်ညါယသဝီယလဲၣ်, အပှၤဘၣ်ဒီးလိၤညါလီၤဘၣ်, ဝါ, ဖဲန့ၣ်ပှၤပျဲလိၤလီၤခံလံနီၤ, ကံၣ်လီၤကယီ, ကယီ, ကယီတုၤဖဲကီၢ်လီၤဒ့န့ၣ် ပှၤပျဲထွဲထီၣ်ခီၣ်ညါဖြး ဖြး ဖြး ဖြးတလၢထီၣ်ဒီး, ဖံသးပှၢ်ဒီးဖုသးပှၢ်အဒဲဟီၣ်ကဝီၤလံအလၢတလၢန့ၣ်, ဝါ, ပှၤပျဲန့ၣ် ခးချံလၢဘၣ်ဘၣ်န့ၣ် တခွ့န့ၣ် ကအံၣ်ဒီးကံၣ်, ကအံၣ်ဒီးကံၣ်, ကအံၣ်ဒီးဖဲန့ၣ်, ကံၣ်ဝဲကံၣ်တဲာ်တဲာ်နၤယဲလၢ, ကံၣ်ဖဲန့ၣ် တပျဲဖဲန့ၣ်လီၢ်လီၢ်ခံန့ၣ် တၢ်ကလုၢ်သီၣ် တၢ်ကလုၢ်န့ၣ်သီၣ်ဒ်န့ၣ် လီၤကုလီၤကညီနၤဧၢ, ဝါ, ဖဲန့ၣ်တပျဲဖဲန့ၣ်လီၢ်ခံန့ၣ် တၢ်ဟဲကံၣ်လူၤတဖိလံ, ဝ့ၢ်ကတဝဲကွၢ်လီၢ်ခံလၢ, အယံၤန့ၣ်ဖဲတၢ်ပျီတကွဲးန့ၣ်, ဖျါယတၢ်သိယဲဖဲန့ၣ်ခံဒုနၤဧၢ, တပျံၤဘၣ်နၤ, တဲပိာ်စၢ်ဒီးဒိၣ်န့ၣ်ထွံၣ်ဖးဒိၣ်ဒုးဖးဒိၣ်ညါယဲနၤဧၢ တမၤလၢတနဲသးဘီသိၣ်မး မၤဖဲဖဲကြၢးဖဲကြၢးအံၤနၤဧၢ, အိၣ်ဒီးတၢ်ခံဒုန့ၣ် မဲာ်သၣ်ချံဂီၤဃူ ဒီးတၢ်အံၤမုၢ်ဆါခီဂီၤခီလံတၢ်က့ၤဒီး, တီဖိန့ၣ် ဖးပျဲကံၣ်ဒီးကံၣ်, ကံၣ်ဒီးကံၣ်န့ၣ်, ဝဲတၢ်ဟဲကံၣ်လူၤဒီးလူၤလူၤန့ၣ် တၢ်ကအုတၢ်ကညီၤန့ၣ်နၤ, ပှၤတၢ်ပိာ်ခွါန့ၣ် သူၣ်တနီၤသးတနီၤ ကံၣ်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  ပှၤတၢ်န့ၣ်တၢ်, ဆၣ်ဖိကီၢ်ဖိကံၣ်ခီၣ်လွံၢ်ခီဒီး ပှၤကညီခီၣ်ခံခီလီၤဒီး ပှၤကညီကံၣ်ပြၢနုာ်လဲၣ် ဖဲန့ၣ်သတူၢ်ကျါန့ၣ် တၢ်ဟဲကံၣ်လၢအမဲာ်ညါဖဲခီၣ်ထံးတဒုန့ၣ် တၢ်ဟဲကံၣ်ဆိကတၢၢ်ဒုန့ၣ် တၢ်ဟဲကံၣ်ဂီၤညါဖြီဖြီဖံးယါပူၤန့ၣ် တၢ်ကလၤဖဲခီၣ်ဆၢလၢန့ၣ် ဘြၤ, ကိးပသူညါလီၤအီၣ်ကြၤညါဘၣ်, လၢလီၤအီၣ်ကြၤပူၤန့ၣ် ဖးပျဲကွၢ်န့ၣ် တၢ်တဒုဒ့ မဲာ်သၣ်ဒုမ့ၢ်တဲလၢလီၤဃာ်လၢ သၣ်မံညီၤဒီးလီၤဃာ်ယလီၤဃာ်လၢကဲလဲၣ် ဘီသိၣ်လီၤဃာ်ယတၢ်န့ၣ် ကဲလဲၣ်မ့ၢ်တၢ်ယီၢ်ဃုာ်သးယါ သၣ်မံညီၤမ့ၢ်မ့ၢ် ဘီသိၣ်မ့ၢ်မ့ၢ်တၢ်န့ၣ် တနၢ်ကုန့ၣ်ဖးထီနၤဧၢ, တၢ်အဝဲတၢ်ဆဲးထီၣ်သးလၢတၢ်ဖးဖီယဲန့ၣ် နၢ်ကုခီၣ်ထံးန့ၣ် ဝါဝါမဲာ်သၣ်ချံပူၤန့ၣ် ဂီၤဃူ မိၢ်ပှၢ်ဒုသူယုၢ်ဒီးဒုနၤဧၢ, ယါတဖံးယါပူၤန့ၣ် တၢ်ကဲအ့ၣ်ဆ့ဆိလီၤဖဲအခီၣ်နၤဧၢ, ဝါတၢ်တွဲလၢန့ၣ်တဒုန့ၣ် ဟဲကံၣ်တူာ်တူာ်ဟဲကံၣ်ဃၢတကဲးနၤ ဘၣ်ဒီးလၢန့ၣ်တဒုန့ၣ်, ဝါဖဲန့ၣ်တဖံးယါပူၤန့ၣ် အဝဲဖီထီၣ်ကျိကခးန့ၣ် တၢ်ညိးလီၤတၢ်ကထံးပြူၤ, ဝါလၢတၢ်ညိးတၢ်ကထံး ကပညိၣ်ဒီးပညိၣ်ခးတသ့တဝၢ်နၤ, ပှၤဖဲန့ၣ်တဖံးယါပူၤန့ၣ် တၢ်ဟဲကံၣ်လိာ်တဖိဒီးလံ, လၢတၢ်ကံၣ်လိာ်တဖိတၢ်ကဟဲအ့ၣ်တုၤန့ၣ် ပှၤဟဲကံၣ်လၢလီၢ်ခံန့ၣ် သီၣ်ဃီဃာ်ဃီဃာ် ကၠီဖုန့ၣ် တၢ်သီၣ်ဒီးဖီဖီ တၢ်ခံဒုန့ၣ်ဖျိးညါပူၤပူၤ, ဝ့ၢ်ဝဲကွၢ်ဒီးမတၤဟဲမၤစၢၤထီၣ်, ကွၢ်ဒီးဘၣ်ခိၣ်ဒဲးထံၣ်လၢဖါတံၢ်န့ၣ်, ဖါတံၢ်ကၠီၤဒီးသ့ၣ်ကုာ်လၢတယဲၢ်မုာ်မုာ်တကုာ်ထံၣ်, ဖးပျဲတီၢ်တဝ့ၢ်ဖဲန့ၣ် တၢ်ခံဒုန့ၣ်သီၣ်ညါဖီဖီန့ၣ်, ရၤအ့တၢ်လၢခံဖဲန့ၣ် ဘၣ်အူဘၣ်အူ ပှၤတုၤလၢရ့ဝဲဝံၤလီၤဒုန့ၣ် တၢ်တဲဝဲဒၣ်ပှၤဖါတံၢ်န့ၣ် ကဝဲသ့ၣ်တကုာ်န့ၣ် ဘၣ်အူ ထၢဝဲလၢကျိတခိၣ်န့ၣ်, ကျိခိၣ်န့ၣ် တၢ်တဲဝဲတုၤလၢပှၤကျိချံတၢ်အူတၢ်ပီန့ၣ်ဝံၤလံ လၢအမဲာ်ညါတဒုန့ၣ် ဟဲကံၣ်တဖိညါ လၢအကံၣ်တဖိန့ၣ် ကျိပာ်အူဒီးလံနၤ, လၢကျိပီန့ၣ် တၢ်တဲဝဲဘၣ်ဝဲခိၣ်သၣ်ဃံန့ၣ် တၢ်တဲတၢ်အံၤန့ၣ်ရ့အီၤဖဲန့ၣ်ပြူၤ, လၢရ့လီၤဖဲန့ၣ်အပြူၤန့ၣ် တၢ်ခီၣ်ထူတဲာ်တဲာ်သးဖဲန့ၣ် ထဲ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 လီၤန့ၣ် ပှၤလၢတဒုန့ၣ် ပှံဒီးတၢ်န့ၣ် ကိးပှၤညါသၣ်ညါကွၢ်ကွၢ်, တၢ်တမ့ၢ်လၢကၠီဝါဃးမ့ၢ်ထိၣ်ဒ့ၣ်ဘၣ်နီၤ တကဲဒိးပိာ်ခံတဘၣ်ယၤ ပှၤကၠိဖဲန့ၣ် ကိးပသူဖဲန့ၣ် လၢကဒွံအီၤဖဲတၢ်တဒုန့ၣ်အသံန့ၣ် အမိၢ်အဖါကွၢ်တယာ်ဂ့ၤတဘၣ်, လၢကဒွံန့ၣ် ကိးပသူကိးပတီၤ ဖဲကဒွံဒၣ်ဖၢမုၢ်န့ၣ် ဖါတံၢ်န့ၣ်တ့ၢ်လီၤဝဲကျိချံတၢ်အူတၢ်ပီလံ ပှၤကရီတံၢ်လီၤကရီတံၢ်လီၤလၢန့ၣ် တံၢ်လီၤပီဝံၤလီၤဒီး လၢန့ၣ်တဒုန့ၣ် ဟဲက့ၤတခိဒီးလံ လၢက့ၤတခိန့ၣ် တၢ်တွဲဘိကတုၤန့ၣ် ဖါတံၢ်န့ၣ် ကျိပာ်အိၣ်ဒီးလံနၤ ကျိပာ်အိၣ်ဒီးထံၣ်ညါန့ၣ် တၢ်တွဲဘၣ်ဝဲဖဲခိၣ်သၣ်ဃုဒီးခိၣ်သၣ်ဃုန့ၣ် ရၢပရိ ခီၣ်ထူတဲာ်တဲာ်သးဝဲန့ၣ်ဒီး ခံထံၣ်သၢထံၣ်ဒီးတၢ်သံနၤ ပှၤတုၤလၢသံလီၤန့ၣ် ပှၤဖိဒိၣ်န့ၣ် တၢ်တွဲသူၣ်ဟဲက့ၤခုဒီးသးဟဲက့ၤခုဒီး လီၤတၢ်တဲအီၤဖါတံၢ် လီၤမၢ်ပ့ၤဒီး နတၢ်အံၤအ့ၣ်ဒီး ဆိကမိၣ်သးလၢနပာ်တ့ၢ်ယၤလံဒီး လၢအဟးဖျိးကျဲဒ်ဆိကမိၣ်သးဒ်သံတၢ်အံၤဒုး အပှၤတၢ်တဲအီၤဖိဒိၣ် ဖါတံၢ်နာ်က့သ့ၣ်ဒီး ပှၤအံၤမတၤယလီၤဒ်ဒီး ပှၤဖါတံၢ်န့ၣ် စံၣ်တဲၤတဲာ်နၤဒီဒီနၤယလီၤ ပှၤဂ့ၤကျါဒ်စံၣ်ဖျဲးသး ပှၤနာ်က့သ့ၣ်စံၣ်ဖျဲးဒ်နၤ ပှၤစံၣ်မ့ၢ်တဖျဲးဘၣ်ဒ်သံနၤ ဘၣ်ဟးစံၣ်တရဲးလၢန့ၣ် တၢ်ကဆိးတၢ်ကတ့ၤ ပှၤမ့ၢ်စံၣ်လိၤလိၤဘၣ်ဒီးတၢ်လူၤသးချၢတဲဝဲဒၣ် ဂ့ၤကျါလၢပူၤဖျဲးတဟဲက့ၤမၤစၢၤနၤသ့လီၤ ဖဲဝဲတဲဖၢမုၢ်န့ၣ် တၢ်သီတၢ်စီၤ ကွၢ်လီၤဝဲတၢ်တဒုန့ၣ် အတၢ်ညၣ်သ့ၣ်မနုၤ တၢ်ဖံးအတၢ်ညၣ်သ့ၣ်ဒီးန့ၣ် လီၤသွံးညါညွံညွံညွံတပျၢ်ဖိန့ၣ် တၢ်ခံဒုန့ၣ် တၢ်ကဲထီၣ်က့ၤလၢဖံသးပှၢ်ဒီးဖုသးပှၢ်န့ၣ် ကဲထီၣ်ဝဲဖုသးပှၢ်ဒီးဖံသးပှၢ်န့ၣ် တၢ်သးပှၢ်တကဲသးပှၢ်တကီဖျါဃ့တူာ်ဃ့ထီတကဲလၢၤလံနၤ ကိးသၣ်ဃံဒုးဆိၣ်နလိၣ်တဲလၢၤဘၣ် တဘျီန့ၣ်ဖါတံၢ်ကွၢ်လီၤပှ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 ၤ ဘၣ်ဝဲဖံဒီးဖုခံဂၤအံၤလီၤမၢ် လၢညါန့ၣ် ဆိကမိၣ်သးဒီးသံဖးယံာ်လံ ဒီးဆိကမိၣ်သးပျီလီၤဒီးတၢ်အိၣ်န့ၣ်မၢ် ဘၣ်ဒီးတၢ်ခံဂၤအံၤဒီး လၢညါန့ၣ်ဘၣ်ဒီးတၢ်ဘၣ်ညီလၢကစၢၢ်ခိၣ်ကလိကျါန့ၣ် အါတက့ၢ်လၢဟးအိၣ်လၢခ့ပူၤလၢပှၢ်ပူၤသ့ၣ်န့ၣ် တၢ်အူတၢ်ပီဒီးတကျၢၤဒိၣ်ကျၢၤဆံးလီၤမၢ် ဘၣ်သ့ၣ်သ့ၣ်န့ၣ်မ့ၢ်ပှၤဒီမါဝၤခံဂၤမ့ၢ်ကသူဘၣ်ဖုးတၢ်အူတၢ်ပီကၠိကၠိဧါ မ့မ့ၢ်မ့ၢ်အသံဖိးလိာ်လီၤဒီးတၢ်ဝံတၢ်ကလၤလၢန့ၣ်တကၠိကၠိဧါ ခါမၤဆ့ၣ်ဒီးခါမၤဆ့ၣ်တဘၣ်ဘၣ် တဘၣ်ဘၣ် တၢ်ကဘၣ်ကဲဒီးကဘၣ်ကဲထီၣ်တကၠိကၠိမၢ် ကဲတၢ်တဲအီၤဖိဒိၣ် မၤသးကၠီတဝဲ ကိညၢ်လီၤနခီ ကိညၢ်ဘၣ်တဝဲဒၣ် တဒ်ကျီဆၢဘိဒီးဖးပျဲကျးဖဲသ့ၣ် သ့ၣ်တၢ်သးခီဒ် ဂ့ၢ်လီၤတကျးဝဲတဘၣ်ဖးခၢၣ်ဘၣ် တၢ်မၤဘၣ်လီၤအီကြၤထီၣ်ဖဲန့ၣ်ထံၣ် ပှၤဘျီန့ၣ် ဖှီညါဝဲဖးကမၣ်န့ၣ် မၤလၢဆံၣ်ဖိကွံာ်လၢမနုၤလၢန့ၣ် ဘိၣ်ထီၣ်က့ၤဝဲဃဲ ဃဲ ဃဲ ဃဲနၤ ပှၤဖံသးပှၢ်ဒီးဖံသးပှၢ် ဖုသးပှၢ်ဒီးဖံသးပှၢ်အကၠိၣ်ဒီးဃ့ထီၣ်ကဲလံ တဘျီခံဂၤန့ၣ်ဒွဲၣ်ထီၣ်က့ၤဝဲပှၤခံဂၤန့ၣ်အကၠိၣ်န့ၣ် ကဲ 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 တၢ်တဲအီၤဖါတံၢ် ဘၣ်ဖျိးလီၤ ဘၣ်ဖျိးလီၤ ပှၤတဝဲတၢ်မံၤလၤမနုၤလၤ အီၣ်က့ၤတလီၤ တလီၤကအီၣ်ဟူး တလီၤကအီၣ်လဲၣ်လဲၣ် ဒီးဖါတံၢ်တဲအီၤသ့ၣ်ညါ တနဟဲကွဲယၤဒီး မၤကဒံမၤဒါဒီး နအီၣ်တဝံၣ်အီၣ်တဘဲလီၤကလဲၣ်ဝဲဒၣ် ကဲမ့ၢ်မံၤမ့ၢ်ပက့ၤလီၤတၢ်လီၢ်ခံပဲာ်ဝဲယၤ က့ၤမၤမနုၤလဲၣ် တၢ်တဲအီၤ ဖါတံၢ် ဒ်ဝဲက့ၤကွၢ်ယၤထံၣ်တဝဲဒၣ် ဖဲမုၢ်အကီၢ်န့ၣ် အဝဲဒၣ်နဟးဖျိးကျဲဖဲလၢတပၤလီၤ ဒီးဖဲမုၢ်အကီၢ်န့ၣ် ယဟး ယလဲၤတိၢ်လၢဖံဒီးဖုက့ၤအတီၤဒဲတဝဲ အတီၤဒဲဖဲလၢတကပၤလီၤတဝဲ နဲၣ်ပၠးဒ် တလဲၤဘူးတၢ်တဲအီၤဖါတံၢ် လဲၤဘူးတဝဲဒၣ် လဲၤကွၢ်စးပၠးတတးအိၣ်လီၤတၢ်တဲအီၤ တဘျီန့ၣ် အဝဲကွၢ်ဒၣ်ဖိဒိၣ်န့ၣ် တူၢ်ကျဲတူၢ်ကျဲ ဖိဒိၣ်န့ၣ် ခီၣ်ဆါတကဲးကဲးတကဲးကဲးယဲန့ၣ် အတၢ်သွံၣ်လီၤတၢ်လီၤဘိၣ်ဒီးဆၢဖိကွံာ်လၢ်ဒီး တၢ်က့ညူမ့ၢ်က့ညါဘံတံၢ်အမူနီၢ်လီၤန့ၣ် လီၤက့ၤ က့ၤက့ၤက့ၤ တဲဝဲဒၣ်တချုးမုၢ်ထီၣ်န့ၣ် လဲၤတုၤမးဖဲဒဲဖိကၠီတဖျၢၣ်န့ၣ် တၢ်မၤလဲၤတုၤလီၤဖဲဒဲဖိကၠီဝံၤန့ၣ် တၢ်ပိာ်ခွါဖိန့ၣ် မဲာ်သၣ်ကျံကျိထီၣ်နၤ ဖဲမုၢ်ဂီၤကီၢ်န့ၣ်ဒီး အဝဲထံၣ်ပှၤဒီပှၤဒဲတဖျၢၣ်ဒီး ပတဲလၢဒဲမၤသး ခံနံၣ်သၢနံၣ်ပှၤတပျဲၢ်ဘၣ်ဒီးမၤသးလီၢ်လံၤန့ၣ်ကိးညါဒံး တၢ်တပဲာ်ညါန့ၣ် တၢ်တဲဝဲဒၣ်ဒီးဖုဒါကျၢ်မနုၤကျၢ် အဝဲမၤဝဲဟံၣ်လၢ်ခိၣ်န့ၣ် လၢကဟီလၢ်မနုၤလၢ်သ့ၣ်ညါဘၣ် တဘျီန့ၣ် အတၢ်လီၤဖျိလံန့ၣ် ဆူလဲၣ်ဆူအၢအၢလီၢ်လံၤဖီၣ်ဃာ်တကဲဒီးလံနၤ ပှၤတဘျီန့ၣ်တၢ်တဲဝဲဒၣ်န့ၣ် ပှၤဖါတံၢ်န့ၣ်ကွၢ်ထီၣ်အၢအၢဒီးဖိဒိၣ် ဒီးနဟဲတုၤလၢပှၤတီၤပှၤတလဲၤထီၣ်လၢဟံၣ်ပူၤ နတကွၢ်ပှၤဟံၣ်အပိာ်အပၢ်အီၤတၢ်တဲအီၤ နလဲၤထီၣ်ဘူးဒံး ဒီးတမ့ၢ်ဘၣ်တၢ်တဲအီၤဖါတံၢ် သးဟဲထီၣ်ဝဲဒၣ်တၢ်ခီၣ်ထံးခီၣ်ဘိတခါန့ၣ် အတၢ်တမ့ၢ်အဖျါကဲဘၣ် မ့ၢ်ဖျါကဲပထီၣ်ဘူးဝဲလဲၣ် အတၢ်ဖျါဒ်သိးပှၤကညီအိၣ်လၢတီၤလၢဒဲမုၢ်ဆ့ၣ်မုၢ်ဂီၤက့န့ၣ်လီၤ တၢ်တဲအီၤ မ့ၢ်ဧါ ကဲ မ့မ့ၢ်ဒ်န့ၣ်ဒ်မ့ၢ်တမံၤတမံၤဒီး ဘၣ်က့ၤစံၣ်ဒီးလၢမိၢ်ပူၤတတီၤလီၤနၤ က့ၤခးအီၣ်ဒီးတၢ်တပဲာ်တၢ်တဲအီၤ တၢ်တဲအီၤ ဖါတံၢ်ခိးဘူးလၢၤဘၣ်တဲဝဲဒၣ် တမံၤတမံၤလၢက့ၤလီၤ ကနဲတၢ်ခံဂၤမးန့ၣ် ပှၤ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  ကကဒီးတၢ်မ့ၢ်ဟဲဒီးလၢအဂုၤအဂၤတမံၤမံၤန့ၣ် ဒီးဖါတံၢ်တဲအီၤသ့ၣ်ညါဘၣ်တဲဝဲဒၣ် တမံၤတမံၤဒီး ပအိၣ်ခိးခးဒီးနၢ်တနၤယါတၢ်တဲအီၤ သံဂ့ၤမူဂ့ၤ ဟဲတုၤဘၣ်လံဒီး ခံမံၤတမံၤဒီး လၢပှၤ ဒီမုၢ်ဝၤခံဂၤန့ၣ် ဖံဒီးဖုခံဂၤန့ၣ်လဲၤလံဒီး ဝဲဒၣ်ခိးကွၢ်နၢ်တဖျၢၣ်ဖိလီၤတၢ်တဲအီၤ တနၤဖိလီၤနီၤ အဝဲဆီၣ်ကဒံဆီၣ်ကဒါ တ့ၢ်ကဒံတ့ၢ်ကဒါဒီး ဖိဒိၣ်ခွါနၢ်ကုလီၤ တဲဝဲဒၣ် တမံၤမံၤတမံၤမံၤဒီး မ့ၢ်ဘၣ် အိၣ်ခိးခးဒီးအိၣ်ခိးခးယၤတဲဝဲ ကဲမ့ၢ်နက့ၤတခီ တဘျီန့ၣ် အဝဲဟဲက့ၤ ဟဲက့ၤဟဲက့ၤဘူးကတုၤလၢ မိၢ်ပူၤတတီၤန့ၣ် ကွၢ်လၢတၢ်မဲာ်ညါန့ၣ် တၢ်တဲပှၤဆၣ်ဖိကီၢ်ဖိဒီး ဟဲလီၤအီၣ်စိး ဟဲလီၤအီၣ်ဆၣ်ဒီဒိၣ်ယဲနၤဧၢ ဝ့ၢ် တဘျီန့ၣ် ဒီဖိဒိၣ်ဖါတံၢ်ယဲန့ၣ် သူၣ်ခုသးခုနၤဧၢ ကဲတၢ်တဲအီၤဖါတံၢ် ဘၣ်ယၤညါတဂၤတဒုဂၤသ့နၤ ဖါတံၢ်တဲအီၤ ယၤတဒုဘၣ်လံဧါ ထၢၣ်ဖိဒိၣ်, နယါညါဖျိးနၤ တဂၤတဒုနက့ၤယီၤကဲအီၤန့ၣ်ခီၣ်ဆါဒီး, အီ မ့မ့ၢ်မၤမၤလၢဖးဒိၣ်ဒုလီၤနၤတဲအီၤ, န့ၣ်န့ၣ်န့ၣ် တၢ်တဒုန့ၣ် တၢ်ဘီက့ၤဒုန့ၣ် တၢ်တီတၢ်ဟိဒုန့ၣ်, ဒိၣ်လီၤကတၢၢ်လီၤလၢပှၤကျါန့ၣ် ပှၤဒီးဖံးဒီးညၣ်တံၤတံၤန့ၣ်ဝဲဒီး, တဲလၢတဂ့ၤမ့ၢ်ကးဝဲဒီးကဝံၣ်ဃးဃ့နီၤ, ပှၤတၢ်ခိၣ်နၢ်သ့ၣ်ဟးလၢက့ပူၤလၢပှၢ်ပူၤနာ်က့သ့ၣ်ဒီး တၢ်ခိၣ်နၢ်က့သ့ၣ်တၢ်တွဲတယွဲတၢ်ယံၤမးနၤဧၢ, မၤသးတဲတဲလီၤဘၣ်ဝဲန့ၣ်, အဖါတံၢ်တၢ်တဲအီၤအၢဒီး အဖါတံၢ်အခးဒၣ်ဝဲဒၣ် ကၠီဖိန့ၣ် အဖါတံၢ်န့ၣ် ပညီကျိဘၣ်ဘၣ်န့ၣ် တၢ်တွဲန့ၣ် ကျိပိလီၤန့ၣ် တွဲတၢ်ဟိတဒုန့ၣ်ရ့ အဖါတံၢ်န့ၣ်ဘျၢဒီးယဲနၤဧၢ, ယဲဘိန့ၣ်ဒီးဆၣ်ဖိကီၢ်ဖိလၢအဂၤကံၣ်တူၢ်ကျူတူၢ်ကျဲး တူၢ်ကျူတူၢ်ကျဲးဒီးလီၤမၢ်နၤ, ကဲ ဖိဒိၣ်, တမံၤမံၤမ့ၢ်ဒီးဖါတံၢ်ဝံၤဒီးဒ်တပ့ၢ်ဘၣ်, ဘၣ်ယီၤက့ၤနီၤသးယဲနၤတဲ, ဒီးခီၣ်ဆါတၢ်တဲအီၤဖါတံၢ်, ဟ့, ခီၣ်ဆူၣ်ခီၣ်ဆါသ့ၣ်ညါဘၣ်တဲဝဲဒၣ်, ခါခါအံၤတမံၤမံၤတမံၤမံၤန့ၣ်, မုၢ်ထူၣ်ပီၣ်တက့ၤလီၤခိၣ်ခါခါအံၤလီၤ, တၢ်ဆၢကတီၢ်ဒီးဖးယဲညါဒံး, ပအိၣ်ဖဲမီပူၤစ့တပံၤလီၤမးန့ၣ် န့ၢ်တဒုလံဒီး လိၣ်တူၢ်ဆါသးလီၤဘၣ် ပက့ၤယီၤဆိဘၣ်စၢၤလၢတၢ်မံမ့ၢ်ထံၣ်ထံဖိကျိတဘိဘိမးယါတဲဝဲဒၣ် ပကိးလီၤပကါလီၤလၢတၢ်တဲအီၤ, တဘျီန့ၣ် တၢ်တဲအဝဲသ့ၣ်ဒီဖိဒိၣ်ဖါတံၢ်န့ၣ် ကျီနုာ်ဝဲဖဲန့ၣ်တဘျီန့ၣ် အဝဲယီၤထီၣ်ဝဲတၢ်ဟိတဒုန့ၣ်, ဖိဒိၣ်ခွါတၢ်ဟဲက့ၤဝဲတၢ်မဲာ်ညါန့ၣ် တူၢ်ကျဲတူၢ်ကျဲ, ဟဲက့ၤယီၤစုဖါတံၢ်န့ၣ်, ဟဲက့ၤ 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 ပမ့ၢ်တဲလၢဖုန့ၣ် တၢ်မၤလၢတၢ်ဘၢၣ်စၢၤဒီး တၢ်တကဲထီၣ်သးနီတမံၤမံၤလီၤယဲဘၣ် ဟဲက့ၤတုၤဖဲထံဖိကျိန့ၣ် တၢ်တွဲဒီးဃိဝဲဒီးကးဝဲဒီဒီလီၤမနုၤဒီလီၤဒီးကၢ်ပာ်ဝဲဒၣ်မူးမူးနီၢ်နီၢ်ဒီးမ့ၣ်အူပလုၢ်မနုၤပလုၢ်ယဲန့ၣ်သ့, တၢ်ပှၤကညီလၢကစၢၢ်ခိၣ်တလိကလိချါတနီၤ အဝဲသၣ်အီၣ်တၢ်ဖံးတၢ်ညၣ်ယဲန့ၣ်ဒီး အီၣ်ဘၣ်နီတဒု အီၣ်ဘၣ်နီတဘျီယါမ့ၢ်ဝံၤဝံၤအတ့ၢ်ဘၣ်ဘၣ်, အဝဲဘျီန့ၣ် အဝဲသၣ်ဒီးမ့ၣ်အူပလုၢ်မနုၤပလုၢ်န့ၣ် မ့ၢ်တဲလၢဖုန့ၣ် မုၢ်ဝါထီၣ်ကဒီးတဂီၤလီၤဒီး ပုၢ်နုာ်ဝဲလၢတဂၤလၢကုပူၤ တဂၤလၢကုပူၤဒီး နုာ်ဝဲတဂၤတကုယဲနၤဧၢ, တၢ်ဒုးန့ၣ်ဖးဒိၣ်ညါက့ဒီး ပှၤတဘျီန့ၣ် ဒီဖိဒိၣ်ဖါတံၢ်က့ၤန့ၣ် သူၣ်ခုသးခု ထွဲထီၣ်ခီၣ်ဒီးဝဲဟဲက့ၤ ဟဲက့ၤ ဟဲက့ၤ မ့ၢ်တဲလၢဖုန့ၣ် ဟဲက့ၤတုၤလၢဒူပူၤလၢသဝီပူၤန့ၣ်, ဟဲက့ၤတုၤလၢဒူပူၤလၢသဝီပူၤလီၤဒီး ပှၤဒီဖိဒိၣ်ဖါတံၢ်န့ၣ် တၢ်တဲဝဲဒၣ် တဲပျးဝဲဒ်သိးအဆွေအမျိုးလၢတၢ်လီၢ်တၢ်ကျဲဝဲန့ၣ်ဝဲန့ၣ်, တၢ်မ့ၢ်တတဲဖျါလၢပှၤဒူဖိသဝီဖိခဲလၢာ်ယဲဘၣ်. တၢ်မ့ၢ်အဝဲသ့ၣ်သ့ၣ်ခံဂၤန့ၣ်ဒီး ဘၣ်သ့ၣ်သ့ၣ်ဒီး ပှၤမ့ၢ်လဲၤမ့ၢ်တၢ်ကီတၢ်ခဲအိၣ်တအိၣ်သ့ၣ်ညါဘၣ်. ဒီးပှၤမ့ၢ်သ့ၣ်ညါ ပှၤမ့ၢ်ဘၣ်သးလဲၤဒီးပှၤလဲၤ ပှၤလဲၤမ့ၢ်ဘူၣ်တတြီဝဲယဲဘၣ်. တၢ်မ့ၢ်တမ့ၢ်လၢတဲပျး နဟးတဲတဒၢဝံၤတဒၢတဲသ့ဘၣ် တဲပျးဝဲဆွေမျိုးဒူမူသကိးဆၢန့ၣ်ဒီး မ့ၢ်ဘၣ်သးဟးရၣ်လီၤရၣ်လီၤသ့လီၤမး. တဘျီန့ၣ် မ့မ့ၢ်လၢဒီဖိဒိၣ်ဖါတံၢ်န့ၣ် တၢ်တဲဝဲဒၣ် တၢ်လီၢ်တၢ်ကျဲဘ့ၣ်န့ၣ်တခွဲးဒီး အဝဲသ့ၣ်ဒုးတလဲၤထီၣ်ဘိကီကီလီၤဘၣ်. အရ့မ့ၢ်တဒိၣ်ဘၣ် တၢ်အီၣ်မ့ၢ်တလီၤကၤဘၣ်မး. မ့ၢ်ဘၣ်ဃးလၢတၢ်တဲဖိတဖျၢၣ်ဒီး ကတၢၢ်ဝဲဒၣ်ဖဲလီၤ. တၢ်မ့ၢ်တၢ်တဲဖိလၢဒီး ပှၤတဲလၢနီၢ်ကီၢ်ဒီး ပတဲပျးဘၣ်ခံလၢနီၢ်ကီၢ်ယဲလီၤ. အဃိန့ၣ် အမုာ်ဧါတမုာ်ဧါ ဒုးတယာ်တဘၣ်မးနီၤ ဒီပုၢ်ဒီဝဲၢ်သ့ၣ်. တၢ်မ့ၢ်တၢ်သ့ၣ်တရၢဒုး ဒ်သိးလၢခ့ပူၤလၢပှၢ်ပူၤဒုး တၢ်လၢပတထံၣ်လၢမဲာ်ဘၣ်အိၣ်ဒီဒူၣ်ညါ. တၢ်မ့ၢ်ပှၤကနၣ်တၢ်ဖိသ့ၣ်တဖၣ်နီၤ ဘၣ်ဃးလၢမုၢ်အဖါတံၢ်ဧါ ပုၢ်သ့ၣ်ဝဲၢ်သ့ၣ်ဧါ ဖိဒိၣ်ကၢ်လံၤဧါ တၢ်တဲဒ်သိးလၢပှၤတဲဒ်သိးသၣ်မံညီၤအဝံနၤ ဒ်သိးလၢခ့ပူၤလၢပှၢ်ပူၤန့ၣ် သုနၤလၢအိၣ်ယၤနၤနီၤ. ဝဲပတဲတၢ်ဖိတဂၤဒီး ပအဲၣ်ဒိးသ့ၣ်ညါက့ၤ မ့ၢ်ပှၤနၤအိၣ်ထဲလဲၣ် တနၤအိၣ်ထဲလဲၣ်. မ့မ့ၢ်လၢယကစၢ်ဂီၢ်တဂၤဒီး ဘၣ်ဒီးကနၤညါယံာ်ယၤသ့ၣ်နၤ တၢ်မနုၤတၢ်လၢခ့ပူၤလၢပှၢ်ပူၤ တၢ်အိၣ်အါမံၤအါမျိုးယလီၤဒီး တမ့ၢ်လၢပလဲၤတုၤထံၣ်တုၤဝဲန့ၣ် အိၣ်သ့သ့တအိၣ်သ့သ့လီၤမးနၤနီၤ. ပကတဲလၢမီၢ်လဲၣ်ဒီး ပတဲတသ့သ့နၤနီၤ. တၢ်မ့ၢ်ပှၤကညီလၢကလဲၤခီဖျိဘၣ်, ပှၤကညီလၢကနၢ်ဟူဘၣ် ကထံၣ်ဘူးဘၣ် ဘၣ်သ့ၣ်သ့ၣ်ကအိၣ်ဘၣ်ဖုးနၤနီၤ. အဃိန့ၣ်ဒီး မ့ၢ်တလဲၤတမ့ၢ်တလဲၤ သု comment ဘၣ်တၢ်ဖျါန့ၣ် မ့ၢ်သုမ့ၢ် comment ဒီး ပမ့ၢ်သ့ၣ်ညါမ့ၢ်နီၢ်ကီၢ်တမ့ၢ်နီၢ်ကီၢ်ဒီး ကကဲထီၣ်တၢ်မၤလိမၤဒိးလၢပဂီၢ်သ့ၣ်အိၣ်မးနၤနီၤ. ပှၤတဲတၢ်ဖိတဂၤအဂီၢ် တၢ်မ့ၢ်ဒီးပှၤတဲတၢ်ဖိဒီး မူဒါအိၣ်လၢဘၣ်တဲလီၤ. ပှၤမ့ၢ်ဆၢယဲန့ၣ် တဲယဲန့ၣ်လီၤ. အဃိန့ၣ် တမံၤဘျီန့ၣ် အံၤဒ်တဲဒၣ်မ့ၢ်ကမူးကမၣ် မ့ၢ်လီၤတိၢ်လီၤတဲာ်လၢ သရိာ်သမး သရိာ်သရၣ် သးဘုသီခါ ဖိဒိၣ်ကၢ်လံၤ ဖိဒံဖိသၣ်အဖီခိၣ်မ့ၢ်ဒီးဝံသးစူၤလီၤ. အဃိန့ၣ် ပတၢ်ဆၢကတီၢ်ဒုးလၢာ်လံ တၢ်တဲဖိတဖျၢၣ်လံ ဘၣ်သ့ၣ်ဒီးကဖုၣ်ပတစဲးဖိ အိၣ်ဒၣ် 48 ပနံး, တၢ်မၤအကစၢ်တဲညါန့ၣ် တၢ်အိၣ်ဒၣ် 29 ပနံးလီၤဒီး တဲအိၣ် 48 ပနံးဒီး ကဘၣ်ယၤသ့လီၤနီၤ. အဃိန့ၣ်န့ၣ် တမံၤမ့ၢ်ဒီး ပကမၤပတုာ်ဆိဘၣ်ယဲပှဲၤပှဲၤလီၤ. မ်သုကမၤန့ၢ်အီၤကဲ ပူၤဒုပူၤဒါ မ်ယွၤဆိၣ်ဂ့ၤန့ၢ်သုကိးဂၤဒဲးလီၤ. တၢ်ဘျုးလီၤ.